Hello ဂ့ၤ ကိးဒံနီၢ်ဂၤဒဲးနီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤန့ၣ် လါမၢ်ၡး 21 သီ, 2024 နီၤ. ဒီးခဲအံၤန့ၣ် ယကတဲအါထီၣ်ဘၣ်ဃးဝဲဒၣ် solar eclipse နီၤ အဂ့ၢ်အကျိၤ, ဒီးတၢ်လၢပကြၢး အဝဲန့ၣ် ပလီၢ်သး ပလီၢ်နာ်က့တမ့ၢ်ဝဲဒၣ်လၢတၢ်လၢအလီၤပျံၤဘၣ်မ့ၢ်နီၤ. စံးတၢ်န့ၣ် တၢ်လၢ ပှၤလၢအအိၣ်ဝဲဒၣ်လၢ state လၢ solar eclipse ကလဲၤခီဃာ်ဝဲဒၣ်, စံးတၢ်န့ၣ် ပှၤလၢအအိၣ်ဝဲဒၣ် state လၢ မုၢ်တဝဲန့ၣ် ကခံသူကွံာ်ဝဲဒၣ်လၢ 4 မံးနံးအတီၢ်ပူၤ, ဒီးခီဖျိလၢလါတဝဲန့ၣ် အိၣ်သဒၢဝဲဒၣ်မုၢ်အတၢ်ကပီၤအဃိမ့ၢ်နီၤ ကဲထီၣ်သး, အဃိန့ၣ် လါဒီတဒၢမုၢ်ဧါနီၤ, စံးတၢ်န့ၣ် မုၢ်အယဲၢ်တဝဲန့ၣ် ဟဲလၢဟီၣ်ခိၣ်တတုာ်ဘၣ် ခီဖျိဝဲဒၣ်လၢလါတဝဲန့ၣ် အိၣ်သဒၢဃာ်ဝဲဒၣ်နီၤ, အဝဲန့ၣ် solar eclipse ဝဲန့ၣ်နီၤ. ဒီးတၢ်ကမၤအသးဝဲအံၤန့ၣ် ကီၢ်စဲၣ်နီၤ လီၤဆီဒၣ်တၢ်လၢအမဲရကၤကီၢ်စဲၣ်တနီၤတဝဲန့ၣ်နီၤ, တနီၤစံးတၢ်န့ၣ် ကီၢ်စဲၣ် 15 ဘ့ၣ်နီၤ, 15 states တဝဲန့ၣ် ကအိၣ်ဝဲဒၣ်လၢတၢ်လီၢ်လၢ solar eclipse နီၤ, စံးတၢ်န့ၣ် လါအကဒုတဝဲန့ၣ် ကအိၣ်သဒၢကွံာ်ဝဲဒၣ်မုၢ်လၢာ်လၢာ်ဆ့ဆ့နီၤ, လၢအကဲဝဲဒၣ် full eclipse တဝဲ, စံးတၢ်န့ၣ် တၢ်ကခံသူလီၤကွံာ်ဝဲဒၣ် လၢလၢပှဲၤပှဲၤနီၤ, လၢကီၢ်စဲၣ်ဖဲန့ၣ်သ့ၣ်တဖၣ်န့ၣ်အီၤဒ်န့ၣ်နီၤ, တၢ်လၢကဘၣ်ကတဲာ်ကတီၤသးကအိၣ်ဝဲဒၣ်တမံၤခံမံၤမ့ၢ်နီၤ, ဘၣ်ဆၣ်ဒီးတမ့ၢ်ဝဲဒၣ်လၢ တၢ်တအုးတပှီၤကကဲထီၣ်အီၤဒ်န့ၣ်အဃိ ဘၣ်ကတဲာ်ကတီၤသးဘၣ်နီၤ. အဃိသတးန့ၣ်နီၤ ပကတဲဝဲဒၣ် solar eclipse အဂ့ၢ်အကျိၤဝဲအံၤနီၤ, ဒီး solar eclipse န့ၣ် ကဲထီၣ်ဝဲဒၣ်ညီနုၢ်လီၤ. တနံၣ်န့ၣ် အစှၤကတၢၢ်တဘျီခံဘျီကဲထီၣ်ဝဲဒၣ်အိၣ် ဒီးကဲထီၣ်လၢဟီၣ်ခိၣ်တၢ်လီၢ်ဃါဃၢၤမ့ၢ်နီၤ, ဒ်သိးထံကီၢ်အဂၤသ့ၣ်မတၤသ့ၣ်န့ၣ် အိၣ်ဝဲဒၣ်လီၤ. ဒီးပှၤထံၣ်ဝဲတနံၣ်တနံၣ်န့ၣ် ကဲထီၣ်အစှၤကတၢၢ်တဘျီခံဘျီနီၤ, ဖဲလၢလါတဝဲန့ၣ် အတရံးဝဲဒၣ်ဟီၣ်ခိၣ်အဆၢကတီၢ်ဒီး အလဲၤလီၤဘၣ်ဝဲဒၣ်တီတီဖဲလၢမုၢ်အတၢ်ကပီၤဆဲးလီၤဝဲဒၣ်အလီၢ်, အဃိသတးန့ၣ်နီၤ လါတဝဲန့ၣ် အိၣ်သဒၢကွံာ်ဝဲဒၣ်မုၢ်အတၢ်ကပီၤ, အဃိသတးန့ၣ် မုၢ်အတၢ်ကပီၤတဝဲန့ၣ်နီၤ ကလီၤမၢ်ကွံာ်ဝဲဒၣ်တစိၢ်တလီၢ်ဖိနီၤ, ဖဲလၢလါတရံးအသးဒီးလဲၤခီဘၣ်ဝဲဒၣ်အကျဲလၢမုၢ်တၢ်ကပီၤအဆၢကတီၢ်နီၤ, ဖဲန့ၣ်န့ၣ်နီၤ ဟီၣ်ခိၣ်တၢ်လီၢ်တနီၤလီၤန့ၣ်နီၤ ကလီၤသဒၢကွံာ်ဝဲဒၣ်, စံးတၢ်န့ၣ် တၢ်ခံးလီၤဝဲဒၣ်ကန့ၣ်နီၤ. ဒီးဘၣ်မနုၤဃိလၢ solar eclipse တကဲထီၣ်လၢဟီၣ်ခိၣ်ဒီဘ့ၣ်လဲၣ်နီၤ, တကဲထီၣ်လၢဟီၣ်ခိၣ်ဒီဘ့ၣ်ဘၣ်, ကဲထီၣ်တသ့ဘၣ် ခီဖျိလၢလါတဝဲန့ၣ် ဆံးဆံးဖိလီၤ, နမ့ၢ်ထိၣ်သတြီၤဝဲဒၣ်ဒီးမုၢ်ဒီးဟီၣ်ခိၣ်န့ၣ်နီၤ, ဖဲလၢနကွၢ်ဝဲဒၣ်လၢဖဲအံၤနီၤ လါန့ၣ် အမ့ၢ်ဝဲဒၣ် မူဖျၢၣ်တဖျၢၣ်လၢအဆံး လၢအတရံးဝဲဒၣ်ဟီၣ်ခိၣ်နီၤ, အဃိန့ၣ်နီၤ solar eclipse န့ၣ်နီၤ ညီနုၢ်န့ၣ်ကဲထီၣ်ဝဲဒၣ်ဖဲလၢ အဝဲန့ၣ် တၢ်လီၢ်လၢ မုၢ်ကပီၤအလီၢ်နီၤ, အဒိ ဘၣ်သ့ၣ်သ့ၣ်တဘျီတခီၣ်န့ၣ်နီၤ လါတဝဲန့ၣ် ကလဲၤလီၤဘၣ်ဒၣ်တီတီဝဲဒၣ်လၢ အဝဲန့ၣ် မုၢ်တၢ်ကပီၤ လဲၤလီၤဘၣ်ဝဲဒၣ်တီတီလၢမုၢ်တၢ်ကပီၤအလီၢ်စံးတၢ်န့ၣ် လၢမုၢ်ဆါခီအဆၢကတီၢ်မ့ၢ်နီၤ, ကဲအဒိနီၤ မုၢ်တၢ်ကပီၤမ့ၢ်တအိၣ်ဘၣ်အီၤဒ်န့ၣ် လါတဝဲန့ၣ် အကဒုတဝဲမ့ၢ်လီၤဘၣ်လၢဟီၣ်ခိၣ်နာ်က့သ့ၣ်န့ၣ် အတလီၤဘၢကွံာ်တၢ်ကပီၤဘၣ်ထံၣ်ဧါ, ခီဖျိလၢတမ့ၢ်လၢမုၢ်တၢ်ကပီၤလီၤဆဲးဘၣ်အဃိန့ၣ် solar eclipse န့ၣ် ကဲထီၣ်ဒၣ်လီၤလၢမုၢ်ဆါခီအဆၢကတီၢ်လီၤ. အဃိန့ၣ် အဒိမ့ၢ်ကဲထီၣ်လၢယိၤကီၢ်န့ၣ် ကဲထီၣ်လၢမုၢ်ဆါခီအဆၢကတီၢ်လီၤ. မ့ၢ်ကဲထီၣ်ဝဲဒၣ်လၢ အမဲရကၤနီၤ ဘၣ်ဆၢဘၣ်တီၤဝဲဒၣ်လၢလါတဝဲန့ၣ် လဲၤလီၤဘၣ်ဝဲဒၣ် တကျိၤဃီဒီးမုၢ်အတၢ်ကပီၤဟဲလီၤဆဲးအလီၢ်န့ၣ် ကဲထီၣ်ဒၣ်လီၤလၢမုၢ်ဆါခီလီၤ. ခီဖျိလၢ မုၢ်တၢ်ကပီၤနီၤ မုၢ်ဆါခီအဃိသတးန့ၣ် လါတဝဲန့ၣ် အဝဲတရံးဝဲဒၣ်ဟီၣ်ခိၣ်ဒီး တၢ်လၢလါန့ၣ် အဝဲ အကစၢ်အတၢ်ကပီၤတအိၣ်ဘၣ်မ့ၢ်နီၤ. အဃိသတးန့ၣ် ပကွၢ်ထီၣ်လါမ့ၢ်ဖျါန့ၣ် ခီဖျိဝဲဒၣ်လၢမုၢ်အယဲၢ်ဆဲးဘၣ်ဝဲဒၣ် ရောင်ပြန်ဟပ်ဝဲဒၣ်ကန့ၣ်လီၤမ့ၢ်နီၤ. အဃိန့ၣ် တၢ်လၢလါန့ၣ် အတၢ်ကပီၤတအိၣ်ဘၣ်. တၢ်လၢအတၢ်ကပီၤအိၣ်န့ၣ်ဒၣ်မ့ၢ်ဒၣ်မုၢ်တဖျၢၣ်လီၤ. ဒီးမုၢ်တဖျၢၣ်ဝဲအံၤန့ၣ်နီၤ အဝဲဟ့ၣ်ဝဲဒၣ်တၢ်ကပီၤလၢ ကယဲၢ်တၢ်လီၢ်လၢပတဲတၢ်လၢမူပျီပူၤမ့ၢ်နီၤ. ဘၣ်ဆၣ်ဒီးလီၤဘၣ်ဝဲဒၣ်လၢအဆၢကတီၢ်ဆၢကတီၢ်မ့ၢ်ဧါ, ဒ်သိးပအိၣ်လၢအမဲရကၤန့ၣ် မ့မ့ၢ်ဒၣ် မုၢ်ခံအဆၢကတီၢ်န့ၣ် လၢအဝဲန့ၣ် ပှၤအိၣ်လၢယိၤကီၢ်န့ၣ် အကဲဒၣ်မုၢ်ဆါခီဒ်န့ၣ်မ့ၢ်နီၤ. အဃိန့ၣ် တဘျီညါအံၤဒ်န့ၣ် လဲၤလီၤဘၣ်ဆၢဘၣ်တီၤဝဲဒၣ်ဖဲလၢ အဝဲန့ၣ် မုၢ်တဝဲမုၢ်ဆါခီဝဲဒၣ်လၢ ကီၢ်အမဲရကၤဆၢကတီၢ်ဒီး ဘၣ်ဆၢဘၣ်တီၤလၢလါဝဲန့ၣ် လဲၤခီဃာ်ဝဲဒၣ်လၢမုၢ်အကျိၤမ့ၢ်နီၤ, ပမ့ၢ်ဘၣ်တဲန့ၣ်နီၤ. ဒီးတၢ်ကခံးလီၤဝဲဒၣ်လၢ ကီၢ်စဲၣ်ဖဲလဲၣ်သ့ၣ်တဖၣ်လဲၣ်နီၤ. တၢ်ဝဲအံၤန့ၣ် ကကဲထီၣ်ဝဲဒၣ်လၢလါအ့ဖြ့ၣ် 8 သီခဲကၢနီၤ, လၢ 2024 နီၤ. အဃိန့ၣ် လါအ့ဖြ့ၣ် 8 သီန့ၣ် ကမ့ၢ်ဝဲဒၣ်လၢ နမ့ၢ်စးထီၣ်ဒွးဝဲဒၣ်လၢခဲအံၤန့ၣ် ကအိၣ်တ့ၢ်ဒၣ်ပှဲၤသီလဲၣ်နီၤ, ကအိၣ်တ့ၢ်ဝဲဒၣ် 17 သီထဲန့ၣ်မ့ၢ်ဧါနီၤ. 17 သီမ့ၢ်နီၤ လၢကတုၤဃီၤဝဲဒၣ်လၢ လါအ့ဖြ့ၣ် အဝဲန့ၣ် 8 သီန့ၣ်နီၤ. အဃိသတးန့ၣ် အဝဲသ့ၣ်မၤဝဲဒၣ် countdown နီၤ ဒ်သိးအဝဲန့ၣ် တၢ်အိၣ်ခိးကွၢ်ဝဲဒၣ် မုၢ်နံၤမုၢ်သီနီၤ. အဃိန့ၣ် ယကပျးန့ၢ်ဝဲဒၣ်သု countdown ဝဲအံၤတစဲးဖိနီၤ. ကဲ သုထံၣ်ဧါ နၣ်ရံၣ်ဖျါထီၣ်လံ သုထံၣ်ဧါနီၤ. ကဲ အိၣ်တ့ၢ်ဝဲဒၣ်နီၤ solar eclipse လၢ 2024 ကကဲထီၣ်န့ၣ်နီၤ အိၣ်တ့ၢ်ဒၣ် 17 သီ 15 နၣ်ရံၣ် 53 မံးနံး ဒီး 28 စဲးကး ဒီး 27 စဲးကးနီၤ. Okay နီၤ အိၣ်ဝဲဒၣ် 17 သီ ဒီး 15 နၣ်ရံၣ်မ့ၢ်နီၤ လၢကတုၤဃီၤဝဲဒၣ်လၢ solar eclipse အဝဲန့ၣ်ကဲထီၣ်ဝဲဒၣ် ဒီးဒီပုၢ်ဝဲၢ်လၢအဲၣ်ဒိးခိးကွၢ်လၢ်ဆဲန့ၣ်နီၤ သုလဲၤကွၢ်ဝဲဒၣ်လၢ NASA page န့ၣ်နီၤ အဝဲသ့ၣ်ကမၤဝဲဒၣ် live သ့ၣ်ကအိၣ်ဝဲဒၣ်နီၤ အဝဲသ့ၣ်ကဒိဝဲဒၣ် live သ့ၣ်ကအိၣ်စ့ၢ်ကီးလီၤ. အဃိသတးန့ၣ် နကွၢ်လၢနကစၢ်မ့ၢ်တထံၣ်ဘၣ်နာ်က့သ့ၣ်န့ၣ်နီၤ ပှၤမၤဝဲဒၣ်လၢ live န့ၣ် နလဲၤနုာ်လီၤကွၢ်ဝဲဒၣ်သ့စ့ၢ်ကီးလီၤ. ဒီးခဲအံၤန့ၣ် ယကတဲပျးဝဲဒၣ်သု solar eclipse ဝဲအံၤန့ၣ် ကလဲၤခီဃာ်ဝဲဒၣ်လၢ state မနုၤသ့ၣ်တဖၣ်လဲၣ်နီၤ. ကဲ ကီၢ်စဲၣ်လၢအဝဲန့ၣ် ကီၢ်စဲၣ် 15 ဘ့ၣ်နီၤ 15 ဘ့ၣ်လၢ solar eclipse ကလီၤဘၣ်ဝဲဒၣ် စံးတၢ်န့ၣ် တၢ်ကခံးဝဲဒၣ် လၢပှဲၤပှဲၤလၢ 4 မံးနံးဒီး 5 မံးနံးအတီၢ်ပူၤအါကတၢၢ်လီၤနီၤ. တမ့ၢ်ဝဲဒၣ် 3 သီဘၣ် ဒီပုၢ်ဝဲၢ်ပှၤတနီၤတဲဒၣ်လၢ တၢ်ကခံးလီၤ 3 သီလီၤနီၤ ပျံၤတၢ်ဖုးတၢ်ညါနီၤ. No, solar eclipse ကဲထီၣ်လၢတၢ်ခံးလီၤ 3 သီန့ၣ် အိၣ်ဒၣ်ထဲတဘျီဖဲလၢကစၢ်ယွၤပာ်ပတုာ်ဝဲဒၣ် မုၢ် လါ ဟီၣ်ခိၣ်နီၤ ဖဲလၢစီၤမိၤၡ့တဝဲန့ၣ် ထုးထီၣ်ကွံာ်ဝဲဒၣ်ပှၤအံၣ်စရ့လးဖိလၢအဲၤကူပတူးအဆၢကတီၢ်နီၤ လၢတၢ်ဆၢကတီၢ်ဝဲန့ၣ် တဘျီလီၤလၢဟီၣ်ခိၣ်တၢ်စံၣ်စိၤန့ၣ်နီၤ solar eclipse ကဲထီၣ်ဝဲဒၣ်အဘျီသ့ၣ်တဖၣ်အဘျီ ကဲထီၣ်ဝဲဒၣ်လၢအမံးနံးဖိနီၤ 1 မံးနံး 2 မံးနံးဖိဧါနီၤ 3 မံးနံး 4 မံးနံးအအါကတၢၢ်သ့ၣ်လီၤနီၤ လၢအကဲထီၣ်ဝဲဒၣ် 3 သီန့ၣ် လၢစီၤမိၤၡ့ ထုးထီၣ်ကွံာ်ဝဲဒၣ်ပှၤအံၣ်စရ့လးဖိလၢအဝဲန့ၣ် ကီၢ်အဲၤကူပတူးအခါန့ၣ် ကဲထီၣ်န့ၣ်တဘျီလီၤ. အဝဲန့ၣ်မ့ၢ်ဒၣ်ကစၢ်ယွၤအတၢ်မၤလီၤလး လၢဘၣ်ပာ်ပတုာ်ညါဝဲအကစၢ်တၢ်စုကဝဲၤ ကစၢ်တၢ်စုတၢ်ဘၣ်သ့လၢအလဲၤတရံးဝဲန့ၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်လၢအနၢ်ဟူဝဲဒၣ်လၢ solar eclipse နီၤ ကဲထီၣ်တၢ်ကခံးလီၤဝဲဒၣ် အဝဲန့ၣ် 3 သီမတၤဒ်ဆဲန့ၣ်နီၤ တမ့ၢ်ဝဲဒၣ်အမ့ၢ်အတီဘၣ်နီၤ. တၢ်ကခံးလီၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် အဝဲန့ၣ် ကီၢ်စဲၣ် 15 ဘ့ၣ်ဝဲအံၤနီၤ ကီၢ်စဲၣ် 15 ဘ့ၣ်ဝဲအံၤန့ၣ် မ့ၢ်ဝဲဒၣ် အဝဲန့ၣ် အဝဲန့ၣ် Texas နီၤ ဘျီဒ်န့ၣ် ကလဲၤဝဲဒၣ်လၢ စံးတၢ်န့ၣ်နီၤ အဝဲန့ၣ်ကလဲၤဝဲဒၣ်ဒ်အံၤမ့ၢ်နီၤ. အဃိန့ၣ်နီၤ ပှၤလၢအိၣ်လၢ Texas န့ၣ် ကထံၣ်ဝဲဒၣ်ဆိမ့ၢ်ဧါ, ဒီးလါန့ၣ် အကလဲၤဝဲဒၣ်ကယီကယီကအံၤမ့ၢ်နီၤ လၢအကျိၤတဝဲ. အဃိန့ၣ် ကျိၤဝဲအံၤန့ၣ် ကဲဒၣ်လါလဲၤတၢ်အကျိၤလီၤမ့ၢ် မ့ၢ်ဘၣ်တဲတီတီန့ၣ်နီၤ လါန့ၣ်ကလဲၤခီဝဲဒၣ်ကျိၤဝဲန့ၣ် ခီဖျိလၢလါလဲၤခီဝဲဒၣ်ကျိၤဝဲန့ၣ်အဃိန့ၣ် မုၢ်တၢ်ကပီၤတဝဲန့ၣ် အိၣ်တဒၢကွံာ်ဝဲဒၣ်အသးကါန့ၣ်နီၤ. မုၢ်တၢ်ကပီၤတဝဲန့ၣ် ဘၣ်တၢ်အိၣ်တဒၢကွံာ်လၢလါနီၤ. အဃိသတးန့ၣ် ပမ့ၢ်ဘၣ်တဲတီတီန့ၣ်နီၤ ကီၢ်စဲၣ် 15 ဘ့ၣ်ဝဲန့ၣ် လါကလဲၤခီဃာ်ဝဲဒၣ်နီၤ. ဒီးလါလဲၤခီအဆၢကတီၢ်န့ၣ် တၢ်ကခံးလီၤဝဲဒၣ် ဒီးတကဲထီၣ်ဝဲဒၣ်လၢ တၢ်ဆၢကတီၢ်တဘျီဃီအတီၢ်ပူၤဘၣ်နီၤ. ခီဖျိလၢလါန့ၣ်ကဟဲထီၣ်ဝဲဒၣ်ကအံၤမ့ၢ်ဧါ, ဘျီကလဲၤဝဲဒၣ်ကယီကယီန့ၣ် အဃိန့ၣ်နီၤ ကစးထီၣ်ဆိဝဲဒၣ်လၢဖဲလဲၣ်နီၤ, ကစးထီၣ်ဆိဝဲဒၣ်လၢ Texas ဘျီဒ်န့ၣ် လဲၤထီၣ်လၢ Oklahoma မ့ၢ်ဝံၤန့ၣ် Arkansas, Missouri, Illinois, Kentucky, Indiana, Ohio, Pennsylvania, New York, Vermont, New Hampshire ဒီး Maine သ့ၣ်တဖၣ်န့ၣ်နီၤ အဝဲန့ၣ် လါကလဲၤခီဃာ်ဝဲဒၣ်နီၤ. အဃိန့ၣ် ပာ်သူၣ်ပာ်သးနီၤ လါမ့ၢ်လဲၤခီဃာ်န့ၣ် တၢ်ကခံးလီၤနီၤ. အဃိန့ၣ် လါကလဲၤခီဃာ်ဝဲဒၣ်ဖဲန့ၣ် ဒီးကက့ၤထီၣ်ဝဲဒၣ်လၢ Canada နီၤ တၢ်လီၢ်လၢအမ့ၢ်ဝဲဒၣ်ဒ်သိး Southern Canada နီၤ ကလံၤထံး Canada နီၤ လၢ Ontario ဘျီဒ်န့ၣ် ကဆဲးလဲၤဝဲဒၣ်လၢ Quebec, New Brunswick, Prince Edward Island, Cape Breton နီၤ ဘျီဒ်န့ၣ် က exit ဝဲဒၣ် ကဟးထီၣ်ဝဲဒၣ်လၢ North America Atlantic Coast နီၤ Newfoundland Canada နီၤ လၢဟါလီၤခီ 5 နၣ်ရံၣ်ဒီး 16 မံးနံးဖဲန့ၣ်နီၤ ကလီၤမၢ်ကွံာ်ဝဲဒၣ်နီၤ. အဝဲန့ၣ်မ့ၢ်ဒၣ်လါလဲၤတၢ်အကျိၤလီၤ မ့ၢ်ဘၣ်တဲလၢတၢ်ကတိၤတီတီန့ၣ်နီၤ လါန့ၣ်ကလဲၤဃီၤဝဲဒၣ်ဖဲန့ၣ်မ့ၢ်နီၤ ဒ်အတရံးညီနုၢ်ဝဲဒၣ်အသး ဒ်အလဲၤညီနုၢ်ဝဲဒၣ်အသိးလီၤ. ဘၣ်ဆၣ်ဒီးလဲၤဘၣ်ဆၢဘၣ်တီၢ်ဝဲဒၣ်လၢမုၢ်ဆါခီ ဒီးမုၢ်အတၢ်ကပီၤတဝဲန့ၣ် လီၤဘၣ်ဝဲဒၣ်ဆၢကတီၢ်ဒီးနထံၣ်ဝဲဒၣ်ဖဲအံၤမ့ၢ်နီၤ လါန့ၣ်ကလဲၤဝဲဒၣ်ဒီး ကခီဃာ်ဝဲဒၣ်ဖဲန့ၣ်အဃိန့ၣ် တစဲးတစဲးဒီးနီၤ အဃိန့ၣ် ဖဲအံၤန့ၣ်နီၤ လံာ်စီဆှံတဝဲန့ၣ် အတၢ်ကွဲးနီၤ တၢ်လၢလံာ်စီဆှံအတၢ်ကွဲးန့ၣ်နီၤ ဘၣ်မနုၤဃိပတနၢ်ပၢၢ်လဲၣ်နီၤ တမ့ၢ်ဝဲဒၣ်လၢအဝဲန့ၣ် တၢ်ဝဲအံၤန့ၣ် ကဲထီၣ်လၢမုၢ်မဆါတနံၤဘၣ်. ပတနၢ်ပၢၢ်န့ၣ် ခီဖျိလၢပမ့ၢ်ဒၣ်ပှၤဟီၣ်ခိၣ်ဖိလီၤ. ကစၢ်ယွၤအစုတၢ်ဘၣ်တ့န့ၣ် ပှၤစဲအ့ၣ်ဖိဒၣ်လဲာ်န့ၣ် ဘၣ်ဃုသ့ၣ်ညါဝဲဒၣ်လၢအနံၣ်လၢအဆံလၢအကယၤလၢအကထိမးန့ၣ် သ့ၣ်ညါဝဲဒၣ်တၢ်မ့ၢ်တၢ်တီ တမ့ၢ်လၢကစၢ်ယွၤတ့ပာ်လၢအိၣ်ပာ်စၢၤအပူၤကွံာ်လံ. အဃိန့ၣ် တုၤမ့ၢ်ပှၤတဲလၢပှၤစဲအ့ၣ်ဖိသ့ၣ်ညါဝဲဒၣ်လၢတမ့ၢ်တၢ်ယူၢ်လီၤမုၢ်ဘၣ် ကဲဒၣ်လီၤလၢ လါအိၣ်တဒၢဝဲဒၣ် အဝဲန့ၣ်မုၢ်လီၤန့ၣ် တမ့ၢ်ဝဲဒၣ်ပှၤစဲအ့ၣ်ဖိထံၣ်န့ၢ်တၢ်အသီဘၣ်. မ့ၢ်ဒၣ်ပှၤစဲအ့ၣ်ဖိလၢအခိၣ်နူာ်ဆံးဆံးဖိန့ၣ် ထံၣ်န့ၢ်ဝဲဒၣ်တၢ်လၢ ကစၢ်ယွၤတ့ပာ်လၢပျၢၤလၢကစၢၢ်လၢအဝဲန့ၣ် အဝဲန့ၣ် နီၢ်အံၤအုစီၤအဒါတအိၣ်ထီၣ်ဒံးဘၣ်ဒၣ်လဲာ်န့ၣ်နီၤ ပှၤစဲအ့ၣ်ဖိထံၣ်က့ၤဒၣ်လၢခံလီၤ. အဃိသတးန့ၣ် ပှၤစဲအ့ၣ်ဖိတထံၣ်န့ၢ်တၢ်အသီဘၣ်နီၤ မ့ၢ်ဒၣ်တၢ်လၢဟီၣ်ခိၣ်ဖိန့ၣ် အခိၣ်နူာ်တဝဲန့ၣ်နီၤ ပကသ့ၣ်ညါကစၢ်ယွၤအတၢ်ဘၣ်တ့တမံၤတမံၤန့ၣ် ကတံာ်တာ်ပှၤလၢအနံၣ်လၢအဆံလၢအကယၤလၢအကထိသ့ၣ်သ့လီၤမ့ၢ်နီၤ. အဃိန့ၣ်နီၤ မုၢ်မဆါတနံၤညါအံၤဒ်န့ၣ် ပသ့ၣ်ညါဝဲဒၣ်လၢ တမ့ၢ်တၢ်ယူၢ်လီၤမုၢ်တၢ်ယူၢ်လီၤလါဘၣ်နီၤ မ့ၢ်ဝဲဒၣ်လၢလါဝဲအံၤန့ၣ် လဲၤဝဲဒၣ်တၢ်နီၤ အကျိၤတဝဲန့ၣ် လီၤဘၣ်ဝဲဒၣ်တီတီဖဲလၢမုၢ်တၢ်ကပီၤအဆၢကတီၢ်နီၤ. အဃိသတးန့ၣ်နီၤ နကထံၣ်ဘၣ်ဝဲဒၣ်မ့ၢ်ဧါနီၤ ဖဲလၢမုၢ်အတၢ်ကပီၤနီၤ နထံၣ်ဘူး မုၢ်လီၤနုာ်အတၢ်ကပီၤမ့ၢ်ဧါ ဒီပုၢ်ဝဲၢ် မုၢ်လီၤနုာ်အတၢ်ကပီၤန့ၣ် မၤသးဒ်လဲၣ် အမၤသးဂီၤဃဲးဂီၤဃဲးမ့ၢ်ဧါနီၤ. အဃိသတးန့ၣ် အါစုအါဘျီန့ၣ် ပကွၢ်ဒီးန့ၣ် ပှၤနီၤတဲဒၣ် နီၤ အဝဲန့ၣ်မုၢ်ကဲထီၣ်တၢ်သွံၣ်ဂီၤနီၤ. မ့ၢ်လံာ်စီဆှံပူၤန့ၣ် တၢ်ကွဲးအိၣ်ဝဲဒၣ်စ့ၢ်ကီးလီၤနီၤ. ဖဲအံၤန့ၣ် နမ့ၢ်ကွၢ်ဝဲဒၣ်လၢနီၤ လံာ်မၤတၢ်အဆၢဒိၣ် 2 နီၤ အဆၢဖိ 20 န့ၣ် စံးဝဲဒၣ်ဒ် The sun will be turned into darkness နီၤ. အဝဲန့ၣ်မုၢ်တဝဲန့ၣ် ကကဲထီၣ်ဒၣ်တၢ်ခံးသူနီၤ and the moon into blood နီၤ. ဒီးလါန့ၣ် ကကဲထီၣ်ဒၣ်တၢ်သွံၣ်နီၤ. နကွၢ်စၢ်ဝဲတလီၤဂာ်လၢတၢ်သွံၣ်ယၤဒီပုၢ်ဝဲၢ် အလီၤဂာ်မ့ၢ်ဧါနီၤ. ခီဖျိလၢ ဒ်မုၢ်လီၤနုာ်ဝဲဒၣ်န့ၣ် လီၤဂာ်ဒ်သိးအဂီၤဆွံဂီၤဆွံနီၤ ကဲဒၣ်လၢမုၢ်အတၢ်ကပီၤတဝဲန့ၣ်နီၤ ဘၣ်ဝဲဒၣ်လါဝဲအံၤဘၣ်ဒီး ဆဲးဝဲဒၣ်နီၤ တဖှံတဝါကန့ၣ် အဂီၤဆွံဝဲဒၣ်မ့ၢ်နီၤ. အဃိသတးန့ၣ်နီၤ ဖဲအံၤန့ၣ် လံာ်မၤတၢ်ဖဲန့ၣ်နီၤ မ့ၢ်ဝံၤကွဲးဝဲဒၣ်ဒ်အံၤနီၤ Before the great and glorious day of the Lord shall come နီၤ တချုးဒ်ကစၢ်ယွၤတဝဲနီၤ အမုၢ်နံၤလၢ အိၣ်ဒီးအလၤကပီၤဟဲတုၤဒံးဘၣ်နီၤ. အဃိန့ၣ်နီၤ တၢ်ဝဲအံၤန့ၣ်မၤသးနီၤ တၢ်လၢအဝဲန့ၣ် ကစၢ်ယွၤအစုတၢ်ဘၣ်တ့န့ၣ် မ့ၢ်စ့ၢ်ကီးဒၣ်တၢ်လၢအဒုးသ့ၣ်နီၣ်ထီၣ်ပှၤလၢ ကစၢ်ယွၤအတၢ်အၢၣ်လီၤ, ဒီးမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်ပှၤလၢနီၤ ကစၢ်ယွၤအဝဲန့ၣ် မုၢ်နံၤခံကတၢၢ်တဝဲန့ၣ်နီၤ ကဟဲန့ၣ် ဘၣ်ဆၣ်ဒီးတမ့ၢ်လၢ လါအ့ဖြ့ၣ် 8 သီန့ၣ် မုၢ်နံၤခံကတၢၢ်ညီတမ့ၢ်ဘၣ်. ဘၣ်ဆၣ်ပဝဲဟီၣ်ခိၣ်ဖိပဘၣ်နၢ်ပၢၢ်န့ၣ် ကစၢ်ယွၤဝဲအံၤမ့ၢ်ယွၤတဂၤလၢအတ့လီၤဝဲဒၣ်တၢ်ဝဲအံၤနီၤ လၢတချုးနီၢ်အံၤအုစီၤအဒါ တချုးဒ်ပဝဲပှၤကညီကဲထီၣ်ပှၤဟီၣ်ခိၣ်ဖိဒံးဘၣ် မ့ၢ်ဧါနီၤ. ဘၣ်ဆၣ်ဒီးအစုတၢ်ဘၣ်တ့ဝဲအံၤန့ၣ် အိၣ်ဒံးဝဲဒၣ်တုၤလၢမုၢ်မဆါတနံၤညါအံၤ ဘၣ်ဆၣ်ဒီးမုၢ်ကအိၣ်ဝဲဒၣ်တနံၤလၢကစၢ်ယွၤကဟဲက့ၤစ့ၢ်ကီးဝဲဒၣ် စုတၢ်ဘၣ်တ့ပာ်ဖျါထီၣ်ဝဲဒၣ် ယွၤအိၣ်ဝဲဒၣ်ထီဘိနီၤ. အဃိန့ၣ် ပှၤလၢတစူၢ်တနာ်တၢ်တဖၣ်န့ၣ် နကဘၣ်သ့ၣ်ညါဝဲဒၣ် တၢ်တမံၤမံၤန့ၣ် အိၣ်ဒၣ်အကစၢ်ခဲလၢာ်လီၤ. အဃိန့ၣ် တၢ်လၢစုတၢ်ဘၣ်တ့နီၤ ပထံၣ်ဝဲဒၣ် ပကွၢ်ထီၣ်ဝဲဒၣ်နီၤ ဝဲန့ၣ် တၢ်မၤတၢ်လီၤလးဒ်အံၤန့ၣ်နီၤ ပကဘၣ်သ့ၣ်နီၣ်ထီၣ်ဝဲဒၣ် ကစၢ်ယွၤန့ၣ်အိၣ်ထီဘိနီၤ ပတလိၣ်ပျံၤတၢ်နီတမံၤဘၣ်. ဘၣ်မနုၤဃိပပျံၤတၢ်လဲၣ်နီၤ ပပျံၤတၢ်လီၤတအိၣ်ဘၣ်မ့ၢ်ဧါ. မ့ၢ်ဒၣ်တၢ်ပနီၣ်လၢကစၢ်ယွၤန့ၣ် အိၣ်ဝဲဒၣ်ထီဘိ အစုတၢ်ဘၣ်တ့ဝဲအံၤမၤတၢ်လီၤနီၤ. အစုတၢ်ဘၣ်တ့ဝဲ တၢ်မၤတပတုာ်တယွ့ဘၣ်န့ၣ် ပဘၣ်သ့ၣ်ညါလၢကစၢ်ယွၤန့ၣ် အိၣ်ဝဲဒၣ်လီၤမ့ၢ်ဧါနီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ပနီၣ်တခါနီၤ. အဃိန့ၣ် ကလဲၤဝဲဒၣ်တဆီတဆီမ့ၢ်နီၤ ဒ်သိးယတဲမုၢ်ကၢၢ်နီၤ. အဃိန့ၣ် ကီၢ်စဲၣ်တနီၤန့ၣ် ကထံၣ်ဘၣ်ဝဲဒၣ်လၢ မုၢ်လီၤနုာ်ဝဲဒၣ်တၢ်ခံးလီၤချ့မ့ၢ်နီၤ. ဖဲအံၤန့ၣ်နီၤ ယကပျးန့ၢ်ဝဲဒၣ်သု ကshareန့ၢ်ဝဲဒၣ်သုတစဲးမ့ၢ်နီၤ သုကကွၢ်ဝဲဒၣ်လၢဖဲအံၤ share screen. Okay, okay, သုထံၣ်ဝဲဒၣ် graph တခါအံၤဒီပုၢ်ဝဲၢ်, သုထံၣ်မ့ၢ်ဧါနီၤ. Okay နီၤ, graph တခါအံၤန့ၣ် အဝဲနကထံၣ်ဝဲဒၣ်နီၤ. Okay နီၤ, တၢ်လီၢ်တၢ်ကျဲနီၤ, လၢ Dallas, Texas ဖဲန့ၣ်န့ၣ် partial begin နီၤ, ကစးထီၣ်ဝဲဒၣ်လၢ လီၤဘၢဝဲဒၣ်ကယီကယီမ့ၢ်ဧါနီၤ, တမ့ၢ်လၢကလီၤဝဲဒၣ်သၢခံသၢပြံကနၤ တၢ်ခံးလီၤညါဒီတကျိၤကန့ၣ်တမ့ၢ်ဘၣ်နီၤ, ကဟဲဝဲဒၣ်တက့တစဲးဖိစဲးဖိတုၤလၢလီၤဘၢဒီဖျၢၣ်, ဘျီန့ၣ်ကစဲးလဲၤ ကစဲးသုးအသးဝဲန့ၣ်န့ၣ် တၢ်ကပီၤထီၣ်က့ၤလၢအလီၢ်ခံမ့ၢ်ဧါ, ဘျီလဲၤလၢဆူမဲာ်ညါကွ့ၢ်ကွ့ၢ်ဒီး တၢ်ခံးလီၤလၢဆူမဲာ်ညါကွ့ၢ်ကွ့ၢ်ကန့ၣ်မ့ၢ်နီၤ, အဃိန့ၣ်နီၤ ကဲ Dallas, Texas နီၤ, မ့တမ့ၢ်ဒီးပှၤအိၣ်လၢ Texas ဖဲန့ၣ်သ့ၣ်တဖၣ်န့ၣ် ကစးထီၣ်ထံၣ်ဘၣ်ဝဲဒၣ်တၢ်မၤသးဝဲအံၤလၢ 12 နၣ်ရံၣ် 23 မံးနံးဖဲန့ၣ်နီၤ. ဒီးမုၢ်တဝဲန့ၣ်နီၤ တၢ်ကကါဘၢကွံာ်ဝဲဒၣ်တၢ်ကပီၤလၢာ်လၢာ်ဆ့ဆ့နီၤ, လါတဝဲန့ၣ် ကကါဘၢကွံာ်ဝဲဒၣ်တၢ်ကပီၤလၢာ်လၢာ်ဆ့ဆ့န့ၣ် လၢ 1 နၣ်ရံၣ်အမံးနံး 40 ဖဲန့ၣ်နီၤ. အဃိသတးန့ၣ် လၢ Texas ဖဲန့ၣ်နီၤ ကစးထီၣ်ဝဲဒၣ်လၢ 1 နၣ်ရံၣ်အမံးနံး 40 နီၤ. ဘျီဒ်န့ၣ်နီၤ အဝဲန့ၣ် 1 နၣ်ရံၣ် 44 မံးနံးဖဲန့ၣ်အီၤဒ်န့ၣ် တၢ်ကပီၤထီၣ်က့ၤလီၤနီၤ. 1 နၣ်ရံၣ်အမံးနံး 40 ဘျီန့ၣ်နီၤ ကယီကယီန့ၣ် 1 နၣ်ရံၣ် 44 မံးနံးဖဲန့ၣ်န့ၣ် တၢ်ကပီၤထီၣ်က့ၤလီၤနီၤ. ဘၣ်မနုၤဃိလဲၣ် လါသုးအသးနီၤ တမ့ၢ်လၢလါအိၣ်ပတုာ်ဘၣ်မ့ၢ်နီၤ. ဘျီဒ်န့ၣ် ကစဲးလဲၤဝဲဒၣ်နီၤ. ဘျီဒ်န့ၣ် ကပီၤထီၣ်က့ၤဒၣ်ကယီကယီဒီး ကဖျါဝဲဒၣ်တက့ဖိတက့ဖိကန့ၣ်မ့ၢ်ဧါနီၤ. ဒီးတုၤလၢဟါလီၤခီ 3 နၣ်ရံၣ် 2 မံးနံးထဲန့ၣ်မးန့ၣ် လီၤမၢ်ကွံာ်ဝဲဒၣ် စံးတၢ်န့ၣ် မုၢ်ကဟဲဖျါထီၣ်က့ၤဝဲဒၣ် လၢာ်လၢာ်ဆ့ဆ့မ့ၢ်နီၤ. အဝဲန့ၣ်ပှၤလၢအအိၣ်ဝဲဒၣ်လၢ Dallas, Texas ဖဲန့ၣ်သ့ၣ်တဖၣ်နီၤ. ဒီးမ့မ့ၢ်ဝဲဒၣ်လၢပှၤလၢအအိၣ်လၢ Oklahoma သ့ၣ်တဖၣ်န့ၣ် ကစးထီၣ်ဝဲဒၣ်လၢ 12 နၣ်ရံၣ် 28 မံးနံးဖဲန့ၣ်, ဒီးအဝဲသ့ၣ်ကထံၣ်ဘၣ်ဝဲဒၣ်လၢ အဝဲန့ၣ် လါတဝဲန့ၣ် အိၣ်လီၤဘၢဝဲဒၣ်မုၢ်အတၢ်ကပီၤလၢာ်လၢာ်ဆ့ဆ့နီၤ. စံးတၢ်န့ၣ် တၢ်ကခံးလီၤဝဲဒၣ် လၢာ်လၢာ်ဆ့ဆ့နီၤ လၢ Oklahoma န့ၣ် 1 နၣ်ရံၣ် 45 မံးနံးဖဲန့ၣ်နီၤ. ဒီးဒ်န့ၣ်နီၤ ကခီၣ်ဝဲဒၣ်တုၤလၢနီၤ အဝဲန့ၣ် 1 နၣ်ရံၣ် 49 မံးနံးဖဲန့ၣ်နီၤ, 49 မံးနံးဖဲန့ၣ်, ဒီးအဝဲန့ၣ် တၢ်ကပီၤထီၣ်က့ၤဝဲဒၣ်မ့ၢ်နီၤ. ဘျီကထံၣ်ဘၣ်ဝဲဒၣ် မုၢ်တဝဲန့ၣ်နီၤ တၢ်အိၣ်ဘၢလၢလါကန့ၣ် တက့တခီန့ၣ် တုၤလၢဟါလီၤခီ 3 နၣ်ရံၣ်ဒီး 6 မံးနံး. ဒီးဟဲကဒီးလၢ Arkansas နီၤ, Arkansas န့ၣ်နီၤ ကစးထီၣ်ထံၣ်ဘၣ်ဝဲဒၣ် မုၢ်ဝဲန့ၣ် လီၤဘၢဝဲဒၣ်တစဲးတစဲးန့ၣ် လၢ 12 နၣ်ရံၣ် 33 မံးနံးဖဲန့ၣ်, ဒီးမ့ၢ်တုၤဃီၤဝဲဒၣ်လၢ 1 နၣ်ရံၣ် 51 မံးနံးဖဲန့ၣ်န့ၣ် တၢ်ကခံးလီၤဝဲဒၣ်လၢလၢပှဲၤပှဲၤနီၤ လၢ Arkansas န့ၣ် တၢ်ကခံးလီၤဝဲဒၣ်လၢလၢပှဲၤပှဲၤလၢ 1 နၣ်ရံၣ် 51 မံးနံးဖဲန့ၣ်, ဒီးတုၤဝဲဒၣ်လၢ အဝဲန့ၣ် 1 နၣ်ရံၣ် 54 မံးနံးဖဲန့ၣ်မးန့ၣ် တၢ်ကက့ၤကပီၤထီၣ်က့ၤဝဲဒၣ်တစဲးတစဲး, ဒီးကထံၣ်ဘၣ်ဒံးဝဲဒၣ်လၢမုၢ်ဝဲန့ၣ် လါကါဘၢတစဲးတစဲး တုၤလၢဟါလီၤခီ 3 နၣ်ရံၣ် 11 မံးနံးဖဲန့ၣ်နီၤ. ဒီးမ့မ့ၢ်ဝဲဒၣ်လၢ Missouri နီၤ, Missouri န့ၣ် တၢ်ကခံးလီၤဝဲဒၣ်နီၤ ကစးထီၣ်မၤအသးလၢ 12 နၣ်ရံၣ် 39 မံးနံးဖဲန့ၣ်, ဒီးတၢ်ကခံးလီၤဝဲဒၣ်လၢလၢပှဲၤပှဲၤနီၤ တၢ်ခံးသူလၢ 1 နၣ်ရံၣ် 56 မံးနံးဖဲန့ၣ်ဒၣ်ဝဲ, ဒီးတုၤဝဲဒၣ်လၢ 2 နၣ်ရံၣ်ဖဲန့ၣ်ဘၣ်ဒ်န့ၣ် တၢ်ကက့ၤကပီၤထီၣ်က့ၤဝဲဒၣ် ကယီကယီနီၤ, ဒီးနကထံၣ်ဘၣ်ဝဲဒၣ် မုၢ်ဝဲန့ၣ်နီၤ အဝဲန့ၣ်လါတဝဲသုးကွံာ်အသးကယီကယီနီၤ တုၤလၢ 3 နၣ်ရံၣ် 15 မံးနံးနီၤ. မ့ၢ်ဝံၤန့ၣ် Kentucky နီၤ လဲၤထီၣ်လၢဖီခိၣ်မ့ၢ်ဧါ, Kentucky န့ၣ် တၢ်ကခံးသူလီၤဝဲဒၣ်လၢ 2 နၣ်ရံၣ်နီၤ မုၢ်ဃ့ၢ်လီၤ 2 နၣ်ရံၣ်ဖဲန့ၣ်, ဒီးတုၤဝဲဒၣ်လၢ 2 နၣ်ရံၣ် အဝဲန့ၣ် 2 မံးနံးဖဲန့ၣ်နီၤ တၢ်ကပီၤထီၣ်က့ၤလီၤနီၤ ချ့ထီၣ်ဝဲစဲးနီၤ လၢန့ၣ်ပၤန့ၣ်နီၤ အဝဲန့ၣ် 2 နၣ်ရံၣ် 2 မံးနံး တၢ်ကပီၤထီၣ်က့ၤ ဘျီန့ၣ် ကထံၣ်ဘၣ်ဝဲဒၣ်လၢ အဝဲန့ၣ် တၢ်မၤသးဝဲန့ၣ်နီၤ တုၤလၢ 3 နၣ်ရံၣ် 18 မံးနံးမ့ၢ်နီၤ. ဒီးဟဲထီၣ်ကဒီးလၢ Illinois န့ၣ် တၢ်ကခံးလီၤဝဲဒၣ်လၢ 1 နၣ်ရံၣ် 59 မံးနံး တုၤဝဲဒၣ်လၢ 2 နၣ်ရံၣ် 3 မံးနံးဖဲန့ၣ်နီၤ ဒီးနကထံၣ်ဘၣ်ဝဲဒၣ် လါက့ၤသုးထီၣ်က့ၤအသးကယီကယီန့ၣ် တုၤဝဲဒၣ်လၢ 3 နၣ်ရံၣ် 18 မံးနံးနီၤ. ဒီးဟဲက့ၤထီၣ်လၢ Indiana န့ၣ် တၢ်ကခံးလီၤဝဲဒၣ်လၢ 2 နၣ်ရံၣ်ဒီး 2 မံးနံးဖဲန့ၣ် တုၤဝဲဒၣ်လၢ 2 နၣ်ရံၣ် 5 မံးနံးဖဲန့ၣ်နီၤ. ဒီးမုၢ်တဝဲန့ၣ်နီၤ ကက့ၤကပီၤထီၣ်က့ၤကယီကယီနီၤ ဘၣ်ဆၣ်ဒီးလီၤဂာ်ဒ်သိးလၢ partial eclipse မ့ၢ်နီၤ ဒ်သိး လါတဝဲန့ၣ် ကအိၣ်တဒၢဒံးဝဲဒၣ်မုၢ်တဖှံးတဝးဒ်န့ၣ်န့ၣ် နကထံၣ်ဘၣ်ဝဲဒၣ် တုၤဝဲဒၣ်လၢအဝဲန့ၣ် 3 နၣ်ရံၣ် မံးနံး 20 နီၤ. ကဲ Ohio State နီၤ Ohio ဖဲန့ၣ်အီၤဒ်န့ၣ် တၢ်ကခံးလီၤဝဲဒၣ်လၢ အဝဲန့ၣ် 3 နၣ်ရံၣ်ဒီး 13 မံးနံးဖဲန့ၣ်နီၤ ကစးထီၣ်ဝဲဒၣ်လၢ 1 နၣ်ရံၣ် 59 မံးနံးဖဲန့ၣ်နီၤ ဘၣ်မနုၤဃိလဲၣ် လါဟဲသုးသးကယီကယီမ့ၢ်ဧါနီၤ 1 နၣ်ရံၣ် 59 မံးနံးဖဲန့ၣ် ဒီးတၢ်ခံးလီၤဝဲဒၣ်လၢလၢဆ့ဆ့လၢ 3 နၣ်ရံၣ် 15 မံးနံးဖဲန့ၣ် sorry 3 နၣ်ရံၣ် 13 မံးနံးဖဲန့ၣ် တုၤဝဲဒၣ်လၢ 3 နၣ်ရံၣ် 17 မံးနံးနီၤ ဒီးတၢ်ကပီၤထီၣ်က့ၤဝဲဒၣ် 3 နၣ်ရံၣ် 17 မံးနံး ဒီးနကထံၣ်ဘၣ်ဝဲဒၣ်တၢ်မၤသးဝဲန့ၣ် တုၤဝဲဒၣ်လၢ 4 နၣ်ရံၣ် 29 မံးနံးနီၤ. မ့ၢ်ဝံၤန့ၣ် ပှၤအိၣ်လၢ Pennsylvania နီၤ Pennsylvania န့ၣ် ကစးထီၣ်ဝဲဒၣ်လၢ 3 နၣ်ရံၣ် 16 မံးနံးဖဲန့ၣ်န့ၣ် တၢ်ခံးလီၤနီၤ လၢလၢဆ့ဆ့မ့ၢ်နီၤ နကစးထီၣ်ထံၣ်ဝဲဒၣ်လၢလါတဝဲန့ၣ် အိၣ်တဒၢကွံာ်မုၢ်ကယီကယီန့ၣ်လၢ 2 နၣ်ရံၣ် 2 မံးနံး ဒီးတၢ်ကခံးလီၤလၢလၢဆ့ဆ့လၢ 3 နၣ်ရံၣ် 16 မံးနံး ကတုၤဝဲဒၣ်လၢ 3 နၣ်ရံၣ် 18 မံးနံး ဒီး sorry ကတုၤဝဲဒၣ်လၢ 3 နၣ်ရံၣ်အမံးနံး 20 နီၤ 4 မံးနံးအတီၢ်ပူၤနီၤ 3 နၣ်ရံၣ်မံးနံး 20 ဒီးနကထံၣ်ဘၣ်ဝဲဒၣ်နီၤ လါက့ၤသုးကွံာ်အသးကယီကယီတုၤဝဲဒၣ်လၢ 4 နၣ်ရံၣ်တခီနီၤ. ဒီးပှၤအိၣ်လၢ New York နီၤ Buffalo New York န့ၣ် နကစးထီၣ်ထံၣ်ဘၣ်ဝဲဒၣ်တၢ်မၤသးန့ၣ်လၢ 2 နၣ်ရံၣ် 4 မံးနံး, ဒီးတုၤဝဲဒၣ်လၢ 3 နၣ်ရံၣ် 18 မံးနံးဖဲန့ၣ်န့ၣ် တၢ်ကခံးလီၤဝဲဒၣ်လၢာ်လၢာ်ဆ့ဆ့, တုၤဝဲဒၣ်လၢ 3 နၣ်ရံၣ် 22 မံးနံးန့ၣ် တၢ်က့ၤကပီၤထီၣ်က့ၤဒၣ်ကယီကယီ, တုၤလၢ 4 နၣ်ရံၣ် 32 မံးနံးန့ၣ် နကထံၣ်ဘၣ်ဝဲဒၣ် လါအကဒုနီၤ, လၢအလီၤဘၣ်ဒၣ်လၢမုၢ်အတၢ်ကပီၤလိၤနီၤ. ဒီးပှၤအိၣ်လၢ Vermont နီၤ, ကစးထီၣ်ခံးလီၤဝဲဒၣ်လၢာ်လၢာ်ဆ့ဆ့န့ၣ်လၢ 3 နၣ်ရံၣ် 26 မံးနံး, ဒီးကဝံၤဝဲဒၣ်လၢ 3 နၣ်ရံၣ် 29 မံးနံးနီၤ, တုၤလၢ 4 နၣ်ရံၣ် 37 န့ၣ် ကထံၣ်ဝဲဒၣ်လါဝဲန့ၣ် ဒီးအိၣ်သဒၢဝဲဒၣ်မုၢ်တဖှံတဝးဒံး. ဒီးပှၤအိၣ်လၢ New Hampshire နီၤ, ကစးထီၣ်ဒၣ်လၢ 2 နၣ်ရံၣ် 16 မံးနံး, ဒီးတၢ်ခံးလီၤဝဲဒၣ်လၢာ်လၢာ်ဆ့ဆ့လၢ 3 နၣ်ရံၣ် 27 မံးနံး တုၤဝဲဒၣ်လၢ 3 နၣ်ရံၣ်တခီနီၤ. ဘျီဒ်န့ၣ် တၢ်က့ၤကပီၤထီၣ်က့ၤဝဲဒၣ်လၢ 3 နၣ်ရံၣ်တခီမ့ၢ်ဧါ, ကယီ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  တုၤလၢ 4 နၣ်ရံၣ် 38 မံးနံးနီၤ. Caribou, Maine နီၤ, Maine ဖဲန့ၣ်န့ၣ် ကစးထီၣ်ထံၣ်ဘၣ်ဝဲဒၣ်လၢ 2 နၣ်ရံၣ် 22 မံးနံးနီၤ. ဘျီဒ်န့ၣ် တၢ်ကခံးလီၤဝဲဒၣ်လၢာ်လၢာ်ဆ့ဆ့လၢ 3 နၣ်ရံၣ် 32 မံးနံး တုၤဝဲဒၣ်လၢ 3 နၣ်ရံၣ် 34 မံးနံးနီၤ, ဒီးတၢ်မၤသးဝံၤန့ၣ် ကဖျါဝဲဒၣ်တုၤဝဲဒၣ်လၢ 4 နၣ်ရံၣ်အမံးနံး 40 နီၤ. အဃိန့ၣ် အဝဲန့ၣ်မ့ၢ်ဒၣ်ကီၢ်စဲၣ် 15 ဘ့ၣ်လၢ တၢ်ကခံးလီၤဝဲဒၣ်လၢာ်လၢာ်ဆ့ဆ့နီၤ. ဘၣ်ဆၣ်ဒီးမ့ၢ်ဒၣ်ထဲလၢ 4 မံးနံးအတီၢ်ပူၤလီၤ, 4 မံးနံးအတီၢ်ပူၤလီၤ. ဘၣ်ဆၣ်ဒီးနီၤ တၢ်လၢပှၤကြၢးပလီၢ်သးဟီဒ်န့ၣ်နီၤ, လီၤဆီဒၣ်တၢ်နီၤ, ဒီပုၢ်ဝဲၢ်လၢအအိၣ်ဝဲဒၣ်လၢ ကီၢ်စဲၣ် 15 ဘ့ၣ်ဖဲန့ၣ်သ့ၣ်တဖၣ်နီၤ, တဲဒၣ်လီၤဆီဒၣ်တၢ်လၢကီၢ်စဲၣ်ဒ်သိး Texas, Kentucky, Ohio, New York နီၤ, Texas, Kentucky, Ohio, New York န့ၣ် ပှၤကဟဲဝဲဒၣ်ဒီဒူၣ်လၢပှၤအဲၣ်ဒိးလဲၤကွၢ်ဝဲဒၣ်နီၤ. ဘၣ်မနုၤဃိလဲၣ်, တၢ်ဝဲအံၤန့ၣ် မ့ၢ်တၢ်လၢအကဲထီၣ်ဝဲဒၣ် ယံာ်ယံာ်မးတဘျီလီၤနီၤ. အဃိန့ၣ် ပဝဲလၢပကဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်အိၣ်ဒၣ်ကယၢၢ်လၢ ကစၢ်ယွၤအစုတၢ်ဘၣ်တ့သ့ၣ်တဖၣ်အလိၤန့ၣ် ကစၢ်ယွၤအစုတၢ်ဘၣ်တ့လီၤလးဆံးအါလဲၣ်န့ၣ် ပတထံၣ်ဘၣ်လၢလၢပှဲၤပှဲၤကိးဘျီဒဲးဘၣ်နီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်လီၤလးတဘျီတဘျီမ့ၢ်ဧါ. အဃိန့ၣ် ပှၤအဲၣ်ဒိးလဲၤကွၢ်ဝဲဒၣ် အဃိန့ၣ်နီၤ ကီၢ်စဲၣ်လၢယဲၢ်ထီၣ်ဝဲဒၣ်အမံၤသ့ၣ်တဖၣ်နီၤ ဒ်သိး Texas, Kentucky, New York သ့ၣ်တဖၣ်န့ၣ်နီၤ ပှၤကလဲၤဝဲဒၣ်ဒီဒူၣ်, ပှၤမ့ၢ်လဲၤဒီဒူၣ်အီၤန့ၣ် ပှၤကလဲၤပှ့ၤအီၣ်ပှ့ၤအီတၢ်အီၣ် နၤကပှ့ၤယၤကပှ့ၤမ့ၢ်ဧါနီၤ. အဃိသတးန့ၣ် ဒ်သိးလၢ တၢ်ကသံၣ်ကဆွံဒီး သုတဘၣ်လဲၤ သုမ့ၢ်လဲၤပှ့ၤဒၣ်ဒီး အဝဲန့ၣ် သုတကဲထီၣ်တၢ်ကီတၢ်ခဲတဂ့ၤအဂီၢ်န့ၣ် ပှ့ၤပာ်ဆိတၢ်နီၤ, တမ့ၢ်ပှ့ၤပာ်ဒီလါဂီၢ်ဘၣ်နီၤ, ပှ့ၤပာ်တၢ်လၢသုကလိၣ်ဘၣ်လၢမုၢ်တနံၤဝဲန့ၣ် မ့ၢ်ဧါနီၤ, တၢ်လၢသုကလိၣ်ဘၣ်ဖုလၢမုၢ်တနံၤဝဲန့ၣ်နီၤ, ဘၣ်သ့ၣ်သ့ၣ် အိ ခဲမုၢ်ဆ့ၣ်ဒုးယထံၣ်ကလၢာ်လီၤနီၤ, ခဲမုၢ်ဆ့ၣ်န့ၣ်တၢ်ခံလီၤ, တနံၤညါအံၤဧါ ယကလဲၤပှ့ၤပာ်ဆိတၢ်နီၤ, ဒ်န့ၣ်မ့ၢ်နီၤ ယကလဲၤပှ့ၤပာ်ဆိထံဧါနီၤ, ဘၣ်သ့ၣ်သ့ၣ် ဝဲန့ၣ် ကလဲၤပှ့ၤပာ်ဆိဝဲဒၣ်တၢ်အီၣ်ဧါနီၤ, တၢ်တမံၤမံၤလၢနကလိၣ်ဘၣ်မ့ၢ်နီၤ လဲၤပှ့ၤပာ်ဆိဝဲဒၣ် တစဲးတမှဲၤ တၢ်တနံၤအဂီၢ်လီၤ. တမ့ၢ်ဝဲဒၣ်ဒီလါဂီၢ် ဒီးတမ့ၢ်ဝဲဒၣ်လၢ စံးဘှါယဲဟးဂီၤဒီး အဝဲန့ၣ် ပကလီၤဒိဘၣ်နီၤ. အဃိသတးန့ၣ် ဝၤန့ၣ်နာ်က့ တမ့ၢ်ဝၤန့ၣ်လၢပကဘၣ်ပျံၤတၢ်ဘၣ်, မ့ၢ်ဒၣ်လီၤလၢ ကတဲာ်ကတီၤဆိဘၣ်သးကဲးနီၤ. ဒီးအဂၤတမံၤန့ၣ် ဒီပုၢ်ဝဲၢ်လၢအနီ truck သ့ၣ်တဖၣ်နီၤ, ဒီပုၢ်ဝဲၢ်လၢအနီ truck လၢအလဲၤတၢ်သ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒၣ်နီၤ, တၢ်လီၢ်တၢ်ကျဲလၢနလဲၤခိးဃာ်ဝဲန့ၣ်နီၤ, ဒ်သိး ကီၢ်စဲၣ်မုၢ်က 15 ဘ့ၣ်လၢပယဲၢ်ထီၣ်မ့ၢ်ဧါနီၤ, လၢတၢ်ကခံးလီၤဝဲဒၣ်မ့ၢ်ဧါနီၤ, မၤလီၤတံၢ်ဝဲဒၣ် တၢ်ကခံးလီၤန့ၣ် လၢအဆၢကတီၢ်ဖဲလဲၣ်ဖဲလဲၣ်န့ၣ် schedule အိၣ်လီၤမ့ၢ်ဧါနီၤ, လၢယပျးန့ၢ်သုဖဲအံၤနီၤ, စယါဝဲအံၤအိၣ်လီၤနီၤ, ဒီးသုမ့ၢ်လိၣ်ဘၣ်ဒီး ယကပာ်ထီၣ်န့ၢ်သုလၢ Facebook ပူၤနီၤ. ဘၣ်မနုၤဃိလဲၣ် သုဘၣ်ကွၢ်ဝဲဒၣ်တၢ်ဆၢကတီၢ်ဝဲအံၤ ပှၤလၢအနီၣ်ကါ truck သ့ၣ်တဖၣ်နီၤ, ဒ်သိး okay နီၤ, တၢ်ဆၢကတီၢ်ဝဲအံၤဒ် ယမ့ၢ်လဲၤတၢ်ဒုးကဘၣ်ဝဲဒၣ်လၢတၢ်ခံးလီၤလၢာ်လၢာ်ဆ့ဆ့, ဘၣ်သ့ၣ်သ့ၣ်တၢ်ကီတၢ်ခဲကဲထီၣ်ဧါနီၤ. အဃိန့ၣ် တၢ်ဟ့ၣ်ပလီၢ်ဝဲဒၣ်လၢ တဘၣ်ပတုာ်ဝဲဒၣ်နကါလၢကျဲကပၤတဂ့ၤနီၤ. မ့မ့ၢ်တခီန့ၣ် နမ့ၢ်အဲၣ်ဒိးပတုာ်ပာ်စၢၤနကါန့ၣ် အဒိ နလဲၤတုၤလၢ တၢ်ပတုာ်ကါအလီၢ် gas station ဧါ, မ့တမ့ၢ် trucker အိၣ်ဘှံးအလီၢ်ဧါနီၤ. ဘၣ်န့ၣ် တၢ်ဆၢကတီၢ်ဝဲန့ၣ် မ့ၢ်ဘူးကဘၣ်န့ၣ် လဲၤတုၤဆိမ့ၢ်ဝံၤန့ၣ် အိၣ်ခိးပာ်စၢၤနီၤ, တုၤဝဲဒၣ်လၢတၢ်ခံးဝဲန့ၣ် လဲၤတလၢကွံာ်နီၤ, တၢ်မၤသးဝဲန့ၣ် လဲၤတလၢကွံာ်မး နစးထီၣ်လဲၤတၢ်နီၤ. အဃိသတးန့ၣ် ပှၤလၢအနီၣ်ကါ truck သ့ၣ်တဖၣ်နီၤ, မၤနီၣ်မၤဃါဝဲဒၣ်တၢ်ဆၢကတီၢ်လၢ နလဲၤခိးဃာ်ဝဲဒၣ်ကီၢ်စဲၣ် မ့ၢ်ဘၣ်ဝဲဒၣ်လၢနီၤ တၢ်လီၢ်တၢ်ကျဲလၢ လါဒၣ်ဝဲကလဲၤခိးဃာ်ဒီးတၢ်ကခံးလီၤဝဲဒၣ်မျးကယၤပှဲၤပှဲၤန့ၣ်နီၤ, ကတဲာ်ကတီၤပာ်နသးနီၤ, ဒ်သိးနကပတုာ်ဘၣ်စၢၤနီၤ, တစိၤတလီၢ်ဖိ 4 မံးနံးဖိလီၤမ့ၢ်နီၤ, တမ့ၢ် 4 သီ တမ့ၢ် 3 သီဘၣ်နီၤ, 4 မံးနံးလီၤနီၤ. ဒ်သိးအဝဲန့ၣ် နကတဲာ်ကတီၤသးကသ့အဂီၢ်, ဒ်န့ၣ်အသိးန့ၣ် ကီၢ်စဲၣ်သ့ၣ်တဖၣ်အံၤနီၤ လၢအအိၣ်ဝဲဒၣ်လၢ လါကလဲၤခီဃာ်ဝဲဒၣ်အလီၢ်န့ၣ်နီၤ, တဲဝဲဒၣ်လၢတၢ်လီၢ်တနီၤနီၤန့ၣ် ကၠိကပဲာ်ဝဲဒၣ်နီၤ, ဒီးပှၤဟးတဲဝဲဒၣ်တဂၤတမံၤတမံၤတဲ အါ ကၠိပဲာ်ဘၣ်မတၤဒုမတၤဒု တဲဝဲဒၣ်, ယနၢ်ဟူကၠိကပဲာ်တဘျုးဖျၢၣ်ညါ မ့ၢ်တၢ်ကမၤတၢ်လီၤဆီဘၣ်, ပှၤဆှၢလီၤညါပလဲၤသုနီၤ, တၢ်မနုၤမးတမၤတၢ်လီၤဆီဘၣ်နီၤ, ဘၣ်မနုၤဃိကၠိကဘၣ်ပဲာ်လဲၣ်နီၤ, တဘျီတခီၣ်န့ၣ် ကၠိတနီၤစံၣ်လီၤလၢမဆါခီမ့ၢ်ဧါ, ဒီးမ့ၢ်ဘၣ်ဆၢဘၣ်ကတီၢ်ဝဲဒၣ်လၢ တၢ်ခံးလီၤဆၢကတီၢ်ဒီး ပှၤမ့ၢ်ဟဲကၠိတၢ်ဒီးနီၤ ကကဲထီၣ်တၢ်ကီတၢ်ခဲမ့ၢ်ဧါနီၤ, အဃိသတးန့ၣ် okay ပဲာ်လိာ်ညီကၠိတၢ်တနံၤညါအံၤ လၢဖိသၣ် safety အဂီၢ် လၢပှၤကၠိ bus သ့ၣ်တဖၣ်နာ်က့ ဒ်သိးတၢ်သဘံၣ်သဘုၣ်သုတကဲထီၣ်အဂီၢ် ဒ်န့ၣ်တၢ်လီၤ, မ့ၢ်ဧါ, precaution နီၤ တၢ်ပလီၢ်ဆိသးလီၤမ့ၢ်နီၤ, အဃိသတးန့ၣ် မိၢ်ပၢ်ဒီပုၢ်ဝဲၢ်နီၤ လၢသုမ့ၢ်အိၣ်ဝဲဒၣ်လၢကီၢ်စဲၣ်သ့ၣ်တဖၣ်လၢ အဝဲန့ၣ်တၢ်ကခံးလီၤဝဲဒၣ်လၢလၢဆ့ဆ့ဒီး ပှၤမ့ၢ်ပဲာ်ဝဲဒၣ်ကၠိမ့ၢ်ဂ့ၤနီၤ, သုတလိၣ်ပျံၤတၢ်ဖုးတၢ်ဘၣ်, ပှၤမ့ၢ်တဲဒၣ်လၢပှ့ၤအီၣ်ဆိတၢ်မ့ၢ်ဂ့ၤ တလိၣ်ဝဲဒၣ် သုလဲၤပှ့ၤလီၤဟုသးတဲ 10 ဒီးထံအတဲ 10 ကန့ၣ်တမ့ၢ်ဘၣ်နီၤ, တၢ်တနံၤဝဲန့ၣ်အဂီၢ်နီၤ, မ့ၢ်လိၣ်ဘၣ်ဖုးအရ့ဒိၣ်ဒီး ဒ်သိးသုတဘၣ်စံၣ်လီၤတဂ့ၤကန့ၣ်လီၤနီၤ, အဃိန့ၣ် ပှၤနီၢ်ကးထြၢသ့ၣ်တဖၣ်စ့ၢ်ကီးနီၤ ကွၢ်ဝဲဒၣ်သု schedule သုတၢ်ဆၢကတီၢ်ဒီး မ့ၢ်လိာ်ပတုာ်ဆိပာ်နီၤ, မ့တမ့ၢ်ဟးထီၣ်ဆိဒီး ဒ်သိး ဘၣ်သ့ၣ်သ့ၣ်သုကခီဃီၤကွံာ်ဝဲဒၣ်လၢ state လၢတၢ်ကပီၤဧါနီၤ, မ့ၢ်ဧါနီၤ, အဝဲန့ၣ် ကဲပာ်ကဲကဲနကဲဒၣ် trucker နီၤ အိၣ်ဟးထီၣ်လၢ Dallas လီၤနီၤ, ကဲနီၤ Dallas ဝဲန့ၣ် ကစးထီၣ်ဝဲဒၣ်လၢ 12 နၣ်ရံၣ်မ့ၢ်ဧါနီၤ, ကဲယကဟးထီၣ်ဆိကဲနီၤ, 12 နၣ်ရံၣ်အဆၢကတီၢ်န့ၣ် ယကလဲၤတုၤဝဲဒၣ်လၢ New Mexico ဧါ, မ့တမ့ၢ်ကလဲၤတုၤလၢ အဝဲန့ၣ် Kansas နီၤ, ဖဲန့ၣ်ဒီး တၢ်တခံသူလၢၤဘၣ်ကန့ၣ်မ့ၢ်နီၤ, အဃိန့ၣ် you can plan your schedule ahead of time နီၤ, အဝဲန့ၣ် အဲၣ်ဒိးဒုးသ့ၣ်ညါဝဲဒၣ်နီၤ. Hello တၢ်သံကွၢ်အိၣ်ဧါနီၤ, school closed because spring break, that is true နီၤ, အဝဲန့ၣ် ယဖိခွါ spring break အီၤဒ်န့ၣ် ဝံၤလံမ့ၢ်နီၤ, ဘၣ်ဆၣ်ဒီးလၢတၢ်တနံၤန့ၣ်လီၤမ့ၢ်, တၢ်တနံၤန့ၣ်လၢ ကီၢ်စဲၣ်လၢ လါအကဒု လါကလဲၤခီဃာ်မ့ၢ်နီၤ, လၢတၢ်ကခံးဆၢန့ၣ် အဝဲသ့ၣ်ပဲာ်ဝဲဒၣ်ကၠိအိၣ်မ့ၢ်နီၤ. Alright, Minnesota Saint Paul အဝဲပ Minnesota Saint Paul န့ၣ် ပကထံၣ်ဘၣ်ဝဲဒၣ်တဖှံသဝးမ့ၢ်နီၤ, တဖှံသဝးန့ၣ်နီၤ ကဖျါဝဲဒၣ်လၢဖဲလဲၣ်လၢအံၤ ကဲသုကကွၢ်ဒံးဧါနီၤ, ဘၣ် share န့ၢ်သုဒံးဧါ, Minnesota Saint Paul နီၤ, let's see, share လၢသီတခါနီၤ. Okay နီၤ, ကဲ Minnesota Saint Paul နီၤ, လၢအံၤ Saint Paul န့ၣ် 55106 နီၤ, ပှၤကညီဖိအါတက့ၢ် ဖဲန့ၣ်က့နီၤ, ပကထံၣ်ဘၣ်ဝဲဒၣ်လၢအဝဲန့ၣ် ယဆိကမိၣ်ကလီၤဘၣ်ဝဲဒၣ်လၢတၢ်ဆၢကတီၢ်န့ၣ်နီၤ, ကစးထီၣ်ဝဲဒၣ်လၢ 12 နၣ်ရံၣ်ဖဲန့ၣ်နီၤ, 12 နၣ်ရံၣ် 49 မံးနံးနီၤ, ဘူးထီၣ်ဝဲဒၣ်လၢ 1 နၣ်ရံၣ်ဖဲန့ၣ်နီၤ, Minnesota Saint Paul သ့ၣ်န့ၣ်နီၤ, သုမ့ၢ်အဲၣ်ဒိးခိးကွၢ်မ့ၢ်နီၤ, သုခိးကွၢ်သ့လီၤနီၤ, ပှၤလၢအိၣ်လၢ Minnesota Saint Paul သ့ၣ်န့ၣ်နီၤ, solar eclipse ဝဲန့ၣ်နီၤ, နကစးထီၣ်ဝဲဒၣ်ထံၣ်ဘၣ်ဝဲဒၣ်လၢ 12 နၣ်ရံၣ် 49 မံးနံးနီၤ, ဒီးနကထံၣ်ဘၣ်ဝဲဒၣ်လၢ peak နီၤ, စံးတၢ်န့ၣ်လၢ လါလဲၤခီဃာ်ဒၣ်ပှဲၤပှဲၤနာ်က့တၢ်တခံးလီၤဘၣ်နီၤ, 74 မျးကယၤလီၤ လၢပအိၣ်လၢ Minnesota ရှဲအံၤန့ၣ်နီၤ, လါတဝဲန့ၣ် ကလီၤဘၣ်လၢမုၢ်တၢ်ကပီၤလီၢ်န့ၣ်နီၤ, 74 မျးကယၤလီၤမ့ၢ်နီၤ, အဝဲန့ၣ် ကစးထီၣ်ဝဲဒၣ်လၢ 12 နၣ်ရံၣ် 49 မံးနံးဒီး တုၤလၢဟါလီၤခီ 3 နၣ်ရံၣ် 14 မံးနံးနီၤ, အဃိသတးန့ၣ် နမ့ၢ်အဲၣ်ဒိးကွၢ်န့ၣ် လဲၤကျိထီၣ်နမဲာ်ချံတဂ့ၤနီၤ, မဲာ်ချံကဘျီၣ်နီၤ, လၢအံၤနီၤ လၢပျၢၤနီၤ ပှၤကွၢ်ထီၣ်ဝဲဒၣ် solar နီၤ, ပှၤကွၢ်ထီၣ်ဝဲဒၣ် solar eclipse နီၤ, အံၤကွၢ်ဝဲဒၣ်ကကအံၤနီၤ, မၤသဒၢဝဲဒၣ်မဲာ်ချံမ့ၢ်ဧါနီၤ, ဘျီန့ၣ်လၢအံၤ အကျါန့ၣ် မၤဘၢကဒီးဝဲဒၣ်လၢကအံၤတမျိုးနီၤ, မ့ၢ်အကွၢ်ကလဲၣ်သ့ၣ်ညါဘၣ်နီၤ, အံၤလၢအံၤနီၤ, ကဲထံၣ်ဧါနီၤ, လၢအံၤ နဘၣ်ကးဝဲဒၣ်မဲာ်ကးတခါအံၤမ့ၢ်နီၤ, လၢအကဲဝဲဒၣ် solar eclipse glasses မ့ၢ်နီၤ, sorry, glasses တခါအံၤန့ၣ်နီၤ, မဲာ်ကးတခါအံၤန့ၣ် တမ့ၢ်ဝဲဒၣ် sunglasses ဘၣ်နီၤ, တၢ်ခါအံၤန့ၣ် solar eclipse glasses နီၤ, လဲၤပှ့ၤတဘ့ၣ်ဘၣ်လံအီၤရှဲနီၤ, ခဲကၢၤသုလဲၤပှ့ၤဒီဒူၣ်အပှ့ၤထီၣ်ပပှ့ၤတန့ၢ်လၢၤဘၣ်နီၤ, အဃိသတးန့ၣ် ကဲနထံၣ်ဧါနီၤ, မုၢ်ဂၤနီၤ, မုၢ်ဂၤကွၢ်ဒီးညါတဂၤတဂၤတဂၤနီၤ, လၢအံၤနီၤ, ပှၤခိးကွၢ်ဝဲဒၣ်မ့ၢ်နီၤ, အဃိသတးန့ၣ် ဒ်သိး Dallas သ့ၣ်နီၤ, New York သ့ၣ်န့ၣ် ပှၤကမၤဒၣ် watch party နီၤ, စံးတၢ်န့ၣ် ပှၤကလဲၤအိၣ်လၢတၢ်ချၢဒီဒူၣ်ဝဲန့ၣ် ကလဲၤခိးကွၢ်ဝဲဒၣ်မ့ၢ်နီၤ, အဃိသတးန့ၣ် if you live in New York, Dallas and အဝဲန့ၣ် Oklahoma နီၤ, Ohio ဧါနီၤ, ပှၤမၤဒၣ် watch party နီၤ, လၢအံၤ နလဲၤဆ့ၣ်နီၤလၢပှၤကျါဒီး နလဲၤလဲၢ်ထီၣ်နကိာ်လၢနမဲာ်ကးတဘ့ၣ်န့ၣ်သ့လီၤနီၤ, အဝဲန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ, solar eclipse watch party နီၤ, ပှၤလၢအအိၣ်ဝဲဒၣ်လၢ Minnesota န့ၣ် ပခိးကွၢ်ဝဲဒၣ်နီၤ. Where can we get နီၤ, Cleveland, Ohio. Ohio န့ၣ် နတၢ်လီၤဘၣ်ဝဲဒၣ်လၢ total solar eclipse မ့ၢ်နီၤ. Cleveland, Ohio န့ၣ် အလီၤဘၣ်ဝဲဒၣ်လၢအဝဲန့ၣ် လၢ နတၢ်န့ၣ် ကစးထီၣ်ဝဲဒၣ်လၢ 1 နၣ်ရံၣ် 59 မံးနံးနီၤ. Cleveland, Ohio န့ၣ် ကစးထီၣ်ဝဲဒၣ်လၢ 1 နၣ်ရံၣ် 59 မံးနံး, ဒီးတၢ်ကခံးလီၤဝဲဒၣ်န့ၣ်နီၤ လၢ 3 နၣ်ရံၣ် 13 မံးနံး တုၤဝဲဒၣ်လၢ 3 နၣ်ရံၣ် 17 မံးနံးနီၤ. Cleveland, Ohio နီၤ, 3 နၣ်ရံၣ် အဝဲန့ၣ် 13 မံးနံး တုၤလၢ 3 နၣ်ရံၣ် 17 မံးနံး, ဒီးနကထံၣ်ဘၣ်ဝဲဒၣ်လၢလါဟးထီၣ်ကွံာ်တကုာ်တကုာ်မ့ၢ်နီၤ, တုၤဝဲဒၣ်လၢ 4 နၣ်ရံၣ် 29 မံးနံး တၢ်ဆၢကတီၢ်ဒီဒူၣ်နီၤ. So many time နီၤ. မ့ၢ်ယ cold flu နီၤ, အစံးအတၢ်ချၢတၢ်ချံ ကိးယူၤဆါနီၤ. New York, Syracuse, New York, စးထီၣ်ဝဲလံ စးထီၣ်ဝဲလံ ခဲကကသံကွၢ်ဒီးနၤ ဖဲယမၤတပ့ၢ်ဘၣ်. New York, let's see New York, Cleveland, sorry, Syracuse ဒ်တဖျါဘၣ် နာ်က့လၢ Charlotte နီၤ. Oh, sorry, North Carolina နီၤ, တမ့ၢ် New York ဘၣ်, wait. ကိးယူၤဆါညါ, New York လၢ see, NY, where is NY? အလၢ New York နီၤ, အဝဲန့ၣ် နဟ့ၣ်ယၤလၢ zip code န့ၣ်နီၤ, တၢ်ခါအံၤဒ် New York City မ့ၢ်နီၤ, Syracuse န့ၣ် အ zip code မနုၤလဲၣ်, နဟ့ၣ်ယၤလၢ zip code န့ၣ်နီၤ, မ့မ့ၢ်ဝဲဒၣ်လၢအဝဲန့ၣ် New York န့ၣ် စးထီၣ်ဝဲဒၣ်လၢ 2 နၣ်ရံၣ် မံးနံး 10 နီၤ, တၢ်ကခံးလီၤဝဲဒၣ်န့ၣ်လၢ တၢ်တခံးလီၤပှဲၤပှဲၤဘၣ်မ့ၢ်နီၤ, ကမ့ၢ်ဒၣ် 90 မျးကယၤနီၤ, 90 မျးကယၤန့ၣ် လၢ 3 နၣ်ရံၣ် 25 မံးနံးဖဲန့ၣ်မ့ၢ်နီၤ, အဝဲန့ၣ် ဘူးကကဒၢခဲလၢာ်မ့ၢ်နီၤ, နကထံၣ်ဘၣ်လၢမုၢ်တက့ၢ်ဖိလီၤဖဲန့ၣ်နီၤ, ဘျီဒ်န့ၣ် တုၤဝဲဒၣ်လၢ 4 နၣ်ရံၣ် 36 မံးနံးမ့ၢ်နီၤ, အဃိန့ၣ် သုမ့ၢ်ထံၣ်ဝဲဒၣ်လၢ သုမ့ၢ်ထံၣ်ဝဲဒၣ်လၢလါဖျါဂီၤဂီၤနာ်က့ တဘၣ်ပျံၤတၢ်တဂ့ၤနီၤ, ကဲဒၣ်မုၢ်အတၢ်ကပီၤနီၤ, မုၢ်အတၢ်ကပီၤဆဲးဝဲဒၣ်လီၤနီၤ, တမ့ၢ်လၢတၢ်သွံၣ်ကယွၤလီၤညီလၢသုဖီခိၣ်ဘၣ်မ့ၢ်နီၤ, အဃိန့ၣ် 1320, 13208 နီၤ. ဒ်သိးလီၤ 2 နၣ်ရံၣ်, မ့မ့ၢ် Syracuse ဖဲန့ၣ်ဒီး တၢ်ကခံးလီၤဝဲဒၣ် 3 နၣ်ရံၣ် 22 မံးနံး တုၤလၢ 3 နၣ်ရံၣ် 24 မံးနံးနီၤ, ပှၤလၢအအိၣ်ဝဲဒၣ်လၢ Syracuse ဖဲန့ၣ်နီၤ, နကစးထီၣ်ထံၣ်ဘၣ်ဝဲဒၣ်လၢ 2 နၣ်ရံၣ် 8 မံးနံးဖဲန့ၣ်နီၤ, လၢအဝဲန့ၣ်လါဒ်ဝဲန့ၣ် ကဟဲနုာ်လီၤဝဲဒၣ်လၢမုၢ်အတၢ်ကဒုးပူၤကယီကယီမ့ၢ်နီၤ. Wisconsin, ယကိးယူၤဆါလံ ကိးယူၤဆါလံနီၤ. Wisconsin, WI, Milwaukee နီၤ, Milwaukee, Wisconsin န့ၣ် အဝဲန့ၣ် တၢ်တခံးလီၤခဲလၢာ်ဘၣ်နီၤ, ကမ့ၢ်ဒၣ် 89 မျးကယၤနီၤ, ကစးထီၣ်ဝဲဒၣ်လၢ 12 နၣ်ရံၣ် 52 မံးနံးနီၤ, ဒီး peak နီၤ စံးတၢ်န့ၣ် လါလဲၤခီဃာ်ဝဲဒၣ်ဘူးကလၢာ်ဝးဝးန့ၣ်လၢ 2 နၣ်ရံၣ်ဒီး 8 မံးနံးနီၤ. အကတုၤဝဲဒၣ်လၢဟါလီၤခီ 3 နၣ်ရံၣ် 21 မံးနံးဖဲန့ၣ်မ့ၢ်နီၤ. အဝဲန့ၣ် Wisconsin မ့ၢ်နီၤ. အဝဲန့ၣ် Arizona 85051, 85051 နီၤ, အဝဲန့ၣ် Arizona မ့ၢ်ဧါ. ကဲ Arizona န့ၣ်နီၤ, နကလီၤဘၢဝဲဒၣ် 63 မျးကယၤလီၤ. အဃိန့ၣ် တဝးဒိၣ်မ့ၢ်နီၤ. ဘျီဒ်န့ၣ် ကစးထီၣ်ဝဲဒၣ်လၢအနၣ်ရံၣ် 10 ဖဲန့ၣ်နီၤ, ဂီၤခီနၣ်ရံၣ် 10 တုၤလၢ မဆါခီနီၤ. ဘျီဒ်န့ၣ် peak နီၤ, နမ့ၢ်အဲၣ်ဒိးထံၣ်ဝဲဒၣ်လၢ လါလဲၤကဒၢဝဲဒၣ်မုၢ် 63 မျးကယၤအီၤဒ်န့ၣ် နခိးကွၢ်ဝဲဒၣ်လၢ 11 နၣ်ရံၣ် မံးနံး 20 ဖဲန့ၣ်နီၤ, ပှၤလၢအအိၣ်လၢ Arizona ရှဲန့ၣ်နီၤ. Saint Paul 13501, 13501, 13501, 13501 န့ၣ် ကဲဝဲဒၣ်လၢ Rochester, New York နီၤ. အဝဲန့ၣ် 99.7 မျးကယၤညါနီၤ. အဝဲန့ၣ် ကလီၤဘၢဝဲဒၣ် 99.7 မျးကယၤန့ၣ် ဘူးကပှဲၤဃၣ်ဃၣ်နီၤ. လၢအံၤနီၤ နကွၢ်ဝဲဒၣ်တၢ်ဂီၤန့ၣ်နီၤ, ကလဲၤထီၣ်ဝဲဒၣ်နီၤ လၢန့ၣ် ကစးထီၣ်ဝဲဒၣ်လၢ 2 နၣ်ရံၣ် မံးနံး 10 နီၤ. ဘျီဒ်န့ၣ် ထီၣ်ဝဲဒၣ်ဘူးကပှဲၤန့ၣ်လၢ 3 နၣ်ရံၣ် 24 မံးနံး တၢ်ကခံးလီၤက့မ့ၢ်နီၤ. 3 နၣ်ရံၣ် 24 မံးနံးဖဲန့ၣ်နီၤ တဘျီဖိနီၤ. မ့ၢ်ဝံၤန့ၣ် ကပီၤထီၣ်က့ၤကယီကယီ. Okay. Minnesota န့ၣ် ပကွၢ်ဝံၤလံမုၢ်ကလံနီၤ, Minnesota န့ၣ် ကစးထီၣ်ဝဲဒၣ်လၢ 12 နၣ်ရံၣ်ဘျဲၣ်နီၤ, ကလီၤဘၢဝဲဒၣ် 60 မျးကယၤဘျဲၣ်လီၤနီၤ. 55117 ဒ်သိးသိးလီၤ Minnesota, I know it. Like 75204 နီၤ, 75204. Oops. 75204 နီၤ. Okay. အဝဲန့ၣ် ပှၤလၢအအိၣ်လၢ Dallas. Okay, Dallas ဟီဒ်န့ၣ် ကစးထီၣ်နီၤ လၢ 12 နၣ်ရံၣ် 23 မံးနံးနီၤ, လါတဝဲန့ၣ် ကဟဲနုာ်လီၤဝဲဒၣ်ကယီကယီလၢမုၢ်အတၢ်ကပီၤဒီး ကမၤသဒၢကွံာ်ဝဲဒၣ်နီၤ, တၢ်ကခံးလီၤဝဲဒၣ်လၢလၢပှဲၤပှဲၤနီၤ, လၢ 1 နၣ်ရံၣ်အမံးနံး 40 တုၤလၢ 1 နၣ်ရံၣ် 44 မံးနံးနီၤ, မ့ၢ်န့ၣ်က့ၤကပီၤထီၣ်က့ၤကယီကယီတုၤဝဲဒၣ်လၢ 3 နၣ်ရံၣ် 2 မံးနံးနီၤ, အဝဲန့ၣ်ပှၤလၢအအိၣ်လၢ Dallas သ့ၣ်တဖၣ်နီၤ. Okay. Okay, ကွၢ်စးဝဲလၢ Tennessee ကဲနီၤ, Tennessee နီၤ, မြန်မာ ဒ်တကဲထီၣ်ဘၣ်နီၤ, not in Myanmar နီၤ, ကီၢ်ပယီၤဒ်န့ၣ် ကဲလၢတၢ်ခံးမး, သုတၢ်န့ၣ်တၢ်ခံး, solar eclipse န့ၣ် ကဲထီၣ်လၢတၢ်ကပီၤအလီၢ်လီၤနီၤ, အဃိန့ၣ် ဘၣ်သ့ၣ်သ့ၣ်သုကထံၣ်ဘၣ်တဘျီဘျီဒၣ်ဟီ လၢမဆါခီအဆၢကတီၢ်လီၤ, တကဲထီၣ်လၢတၢ်ခံးဘၣ်မးနီၤ, အဃိန့ၣ် Okay, who was it? Like, Tennessee နီၤ, 37167. 37167 နီၤ. Okay, အဝဲန့ၣ်ပှၤအိၣ်လၢ Nashville, Tennessee န့ၣ် မုၢ်န့ၣ်ကလီၤဘၢဝဲဒၣ် 93 ဖီ 6 မျးကယၤမးနီၤ, ကစးထီၣ်ဝဲဒၣ်လၢ 12 နၣ်ရံၣ် 44 မံးနံးနီၤ, ဒီးကတုၤဝဲဒၣ်လၢ 3 နၣ်ရံၣ် မံးနံး 20, နကအဲၣ်ဒိးထံၣ်ဘၣ်ဝဲဒၣ်လၢမုၢ်လီၤဘၢဘူးကပှဲၤအီၤဒ်န့ၣ် နဘၣ်အိၣ်ခိးကွၢ်ဝဲဒၣ်လၢ 2 နၣ်ရံၣ် 3 မံးနံးဖဲန့ၣ်နီၤ, အဝဲန့ၣ် Tennessee. Florida န့ၣ် တၢ်ကပီၤလီၤ, Utica နီၤ, 13501, 13501. Okay, အဝဲန့ၣ် Rochester, New York နီၤ, ဒ်သိးမုၢ်ကလီၤနီၤ, 99 ဖီ 7 မျးကယၤနီၤ, ကကဲထီၣ်ဒၣ်လၢ 3 နၣ်ရံၣ် 24 မံးနံးဖဲန့ၣ်နီၤ, တၢ်ကခံးလီၤဝဲဒၣ်နီၤ, ဘျီဒ်န့ၣ် 2 နၣ်ရံၣ် မံးနံး 10 ကစးထီၣ်ဝဲဒၣ်မးနီၤ, တုၤလၢဟါလီၤခီ 4 နၣ်ရံၣ်တခီမးနီၤ, နထံၣ်ဘၣ်ဒံးမးနီၤ. Okay, ပကွၢ်လၢာ်လီၤဝဲက့ၤဘၣ် လၢကစၢ်ဝဲပတဲ 37 န့ၣ် ပဘၣ်တမုာ်ဘၣ်နီၤ, ပှၤ သုကျါ သုကျါအံၤ. Okay, 61265 နီၤ, 61265 နီၤ. Okay, အဝဲအံၤန့ၣ် Chicago, Illinois န့ၣ် မုၢ်တၢ်ကပီၤန့ၣ် ကလီၤဘၢဝဲဒၣ်တုၤလၢ 89 ဖီ 9 မျးကယၤမးနီၤ, ကစးထီၣ်ဝဲဒၣ်လၢ 12 နၣ်ရံၣ် 47 မံးနံးနီၤ, နအဲၣ်ဒိးထံၣ်ဘၣ်ဝဲဒၣ်လၢမုၢ်လီၤဘၢအဒိၣ်ကတၢၢ်န့ၣ် အိၣ်ခိးကွၢ်ဝဲဒၣ်လၢ 2 နၣ်ရံၣ် 3 မံးနံးဖဲန့ၣ်နီၤ, နကထံၣ်ဘၣ်ဝဲဒၣ်တုၤလၢ 3 နၣ်ရံၣ် 18 မံးနံးနီၤ, မုၢ်ကက့ၤကပီၤထီၣ်က့ၤဒၣ်ကယီကယီမးနီၤ. Texas န့ၣ် ပကွၢ်ဝံၤမုၢ်ကလံနီၤ, Texas န့ၣ် အဝဲန့ၣ် တၢ်ကခံးလီၤဝဲဒၣ်နီၤ, အဃိန့ၣ် ပကွၢ်အဝဲန့ၣ် လၢပှၤတကွၢ်ဒံးဘၣ်ဆၣ်လီၤ, သုမ့ၢ်ဟဲထီၣ်စဲၤခံန့ၣ် က့ၤကွၢ်က့ၤလၢအခီၣ်ထံးနီၤ, မ့တမ့ၢ်က့ၤတဲက့ၤတဘျီဘျီတၢ်ဘှံးကဲ သုမၤနးလိာ်သးကၢ်ရၢ်လဲၣ်, 06114 နီၤ, 06114. အဝဲန့ၣ် Boston နီၤ, Boston န့ၣ် MA န့ၣ်မနုၤလဲၣ်, အန့ၣ် 92 မျးကယၤမးနီၤ, ကလီၤဘၢဝဲဒၣ်နီၤ, အဝဲန့ၣ်ကစးထီၣ်ဝဲဒၣ်လၢ 2 နၣ်ရံၣ် 13 မံးနံး, ကလီၤဘၢဝဲဒၣ် 92 မျးကယၤန့ၣ်လၢ 3 နၣ်ရံၣ် 27 မံးနံးနီၤ, ဒီးနကထံၣ်ဘၣ်ဝဲဒၣ်တုၤဝဲဒၣ်လၢ 4 နၣ်ရံၣ် 37 မံးနံးမးနီၤ. Okay, ကွၢ်စးဝဲလၢ Saint Paul န့ၣ် Saint Paul န့ၣ် ကစးထီၣ်ဒၣ်လၢမုၢ်ဆါခီမးနီၤ, ဘူးထီၣ်လၢ 1 နၣ်ရံၣ်ဖဲန့ၣ်နီၤ, အဃိန့ၣ် တုၤလၢ 3 နၣ်ရံၣ်ကဖျါဒံး, လီၤဘၢဒၣ် 60 မျးကယၤဘျဲၣ်လီၤ, အဃိန့ၣ် ပှၤအိၣ်လၢ Saint Paul သ့ၣ် ပှၤအိၣ်လၢ Minnesota သ့ၣ် ဒ်သိးသိးလီၤနီၤ. 46260 နီၤ. 46260. Okay, မ့ၢ်ပှၤအိၣ်လၢ Indianapolis နီၤ, အဝဲန့ၣ်အီၤဒ်န့ၣ် ကစးထီၣ်လၢ 1 နၣ်ရံၣ်အမံးနံး 50 နီၤ, တၢ်ကခံးလီၤဝဲဒၣ်လၢ 3 နၣ်ရံၣ် 6 မံးနံးတုၤလၢ 3 နၣ်ရံၣ် 9 မံးနံးနီၤ, န့ၣ်တၢ်ကပီၤထီၣ်က့ၤကယီကယီဖဲန့ၣ်, ဒီးနကထံၣ်ဘၣ်ဝဲဒၣ်တုၤလၢ 4 နၣ်ရံၣ် 23 မံးနံးနီၤ, အဝဲန့ၣ် Indianapolis သ့ၣ်တဖၣ်နီၤ. Abilene ဒီး Minnesota န့ၣ် ဒ်သိးသိးလီၤ, ပှၤလၢအိၣ်လၢ Minnesota စဲန့ၣ်နီၤ, အိၣ်ခိးကွၢ်ဝဲဒၣ်လၢ 12 နၣ်ရံၣ် 48 မံးနံး ဒီးလၢ 3 နၣ်ရံၣ် 4 နၣ်ရံၣ်အဘၢၣ်စၢၤဖဲန့ၣ်နီၤ, ကလီၤဘၢဒၣ် 60 မျးကယၤလီၤ, အဃိန့ၣ် တၢ်တခံးဘၣ်နီၤ, ကလီၤကဒုးဝဲဒၣ်တစဲးလီၤမးနီၤ. Okay, သုကွဲးလီၤ zip code လဲၤလူၤနီၤ, ကွၢ်န့ၢ်တဂၤဘၣ်လီၤ, ကွၢ်န့ၢ်သုလၢခဲမုၢ်ဆ့ၣ် 50588, တဟါတဟါန့ၣ် ဘၣ်ကွၢ်န့ၢ်သုတၢ်ခဲအံၤလီၤ. 50588 နီၤ. Okay, အဝဲန့ၣ်ပှၤလၢ Des Moines, Iowa နီၤ. Des Moines, Iowa န့ၣ် မုၢ်ကလီၤဘၢဒၣ် 77.4% လီၤနီၤ. ကစးထီၣ်ဝဲဒၣ်လၢ 12 နၣ်ရံၣ် 43 မံးနံး, ဒီးနမ့ၢ်အဲၣ်ဒိးထံၣ်ဝဲဒၣ်လၢမုၢ်လီၤဘၢအဒိၣ်ကတၢၢ်န့ၣ် ခိးကွၢ်ဝဲဒၣ်လၢ 1 နၣ်ရံၣ် 57 မံးနံးနီၤ. ကတုၤဝဲ နကထံၣ်ဘၣ်ဝဲဒၣ်တုၤလၢ 3 နၣ်ရံၣ် 11 မံးနံးဖဲန့ၣ်မ့ၢ်နီၤ. အဝဲန့ၣ်ပှၤအိၣ်လၢ Des Moines သ့ၣ်တဖၣ်နီၤ. ဖီစိလၢဖဲလဲၣ်, 85019. Okay, 85019. အဝဲန့ၣ်နီၤ ကမ့ၢ်ဝဲဒၣ်လၢ Phoenix, Arizona နီၤ, 63% နီၤ. Arizona န့ၣ် 63% နီၤ. စးထီၣ်ဒၣ်လၢအနၣ်ရံၣ် 10 တုၤလၢ 12 နၣ်ရံၣ်နီၤ. ဘၣ်လံ ကွၢ်တကဲကွၢ်တကီလၢၤလဲၣ်ဟါ, ကွၢ်တကဲကွၢ်တကီလၢၤဘၣ်နီၤ, ကွၢ်လၢခဲမုၢ်ဆ့ၣ်ဘျီ ခိၣ်သၣ်ဃ့မူလံလၢ လဲၤပှ့ၤကသံၣ်ဒီးကသံၣ်ဒံးဘၣ်နီၤ. COVID လၢညါနာ်က့သ့ၣ် အါ တနံၤတနံၤပှၤသံဝဲဂၤလဲၣ် ဆ့ၣ်နီၤကွၢ်လံနီၤ. Solar eclipse တဘၣ်န့ၣ် ဆ့ၣ်နီၤကွၢ်ဂၤဒီးလံနီၤ. Okay, အဃိန့ၣ် ခမ့ၢ်စ့ၢ်အီၤဒ်န့ၣ် ကတဲပျါသုဘၣ်ဃးဝဲဒၣ်လၢ solar eclipse ဝဲအံၤန့ၣ်နီၤ, ပှၤလၢခံလၢပျၢၤသ့ၣ် တၢ်စူၢ်တၢ်နာ်အိၣ်ဝဲဒၣ်ဒ်လဲၣ်ဒ်လဲၣ်မ့ၢ်နီၤ. အဃိသတးန့ၣ် ခဲမုၢ်ဆ့ၣ်ပကတဲဘၣ်ဃးဝဲဒၣ်တၢ်သ့ၣ်တဖၣ်န့ၣ်နီၤ. အဃိန့ၣ် ပဘၣ်နၢ်ပၢၢ်ဒၣ်တမံၤနီၤ, ကစၢ်ယွၤအစုတၢ်ဘၣ်တ့ဒီးကစၢ်ယွၤအတၢ်မၤနီၤ, ပထံၣ်ဘၣ်နီၤ, မ့ၢ်ဝဲဒၣ်တၢ်ပနီၣ်လၢ ကစၢ်ယွၤန့ၣ်အိၣ်ဒီးပှၤ တကးဒံးဘၣ် မ့ၢ်စ့ၢ်ကီးဝဲဒၣ်တၢ်ပနီၣ်လၢကစၢ်ယွၤနီၤ, အဝဲန့ၣ် မုၢ်နံၤခံကတၢၢ်စ့ၢ်ကီး ကအိၣ်ဝဲဒၣ်စ့ၢ်ကီးလီၤ မ့ၢ်ဧါနီၤ. အဃိန့ၣ် ခရံာ်မူကွၢ်လၢခဲမုၢ်ဆ့ၣ် ဟဲထီၣ်မ့ၢ်ဆိကဲးသၢနီၤ, ဟဲထီၣ်လၢလၢအံၤန့ၣ် နၣ်ရံၣ်ဆံဘၣ်လံဒီး ပတအီၣ်ဘၣ်အီဘၣ်မ့ၤဒံးဘၣ်နီၤ. ကွၢ်န့ၣ်သုတဘျီဘျီ သုမ့ၢ်ဟ့ၣ်လီၤစ့တဘၣ်ဘၣ်ဒံး စ့ဒီဒူၣ် တဲလိာ်ကွဲးဒၣ်လီၤနီၤ. အိ sorry နီၤ, ကလဲၤ Okay, ကဲနီၤ, မ့ၢ်ကၢ်န့ၣ်န့ၣ် ကွၢ်န့ၣ်သုခဲမုၢ်ဆ့ၣ်နီၤနီၤ, ခဲမုၢ်ဆ့ၣ်အီၤန့ၣ် ယက post လီၤတခါန့ၣ် သုအဲၣ်ဒိးကွၢ်ဆၢန့ၣ် ဟဲ comment လီၤဆိပှၤန့ၣ် ပကကွၢ်ပှၤလၢဟဲ comment လီၤဒူၣ်လီၤ. မ့တမ့ၢ်ပမၤ live video ကွၢ်ကွၢ်ကွၢ်န့ၣ် ဟဲထီၣ်ဝံၤ ကွၢ်ဝံၤလံ, ဟဲထီၣ်ကဒီးလၢအဝဲန့ၣ် Wisconsin အသီတဂၤလၢလီၢ်ခံသံကွၢ်ကဒီးန့ၣ် ကွၢ်ထးလိာ်သးမ့ၢ်နီၤ, ဘၣ်ဒ်မၤတပ့ၢ်လၢၤဘၣ်. Alright, တၢ်ဘျုးကိးဒံနီၢ်ဂၤဒဲးနီၤ, ဒီပုၢ်ဝဲၢ် share ဝဲဒၣ် video ဝဲအံၤနီၤ, သုမ့ၢ်အိၣ်ဘၣ်ဝဲဒၣ်လၢတၢ်လီၢ်တၢ်ကျဲလၢ အဝဲန့ၣ် လါကလဲၤခီဃာ်ဝဲဒၣ်နီၤ, လၢတၢ်ကခံးသူလီၤဝဲဒၣ်လၢကီၢ်စဲၣ် 15 ဘ့ၣ်နီၤ, ထဲဒၣ် 4 မံးနံးအတီၢ်ပူၤလီၤ. တလိၣ်ပျံၤတၢ်ဖုးတၢ်ဘၣ်, ကတဲာ်ကတီၤနသးလၢထံအိၣ်နိလၢတၢ်လၢနကလိၣ်ဘၣ်လၢတနံၤဝဲန့ၣ် ခီဖျိလၢပှၤကဟဲကွၢ်ဝဲဒၣ်ဒီဒူၣ်ဒီး ပှၤအိၣ်လၢကီၢ်စဲၣ်အဂၤ အဲၣ်ဒိးဟဲကွၢ်ဝဲဒၣ်စ့ၢ်ကီးမ့ၢ်ဧါ, ကဟဲလၢသု state အဃိန့ၣ်နီၤ, ပှၤကကတံာ်ဝဲဒၣ်နီၤ, အဃိန့ၣ် ကကဲတၢ်ကီတၢ်ခဲလၢဟးထီၣ်က့ၤလီၤ လဲၤပှ့ၤအီၣ်ပှ့ၤအီတၢ်အဃိန့ၣ် ကတဲာ်ကတီၤဆိသး, ပှၤလၢအဖိကၠိ patient န့ၣ် တလိၣ်ပျံၤတၢ်ဘၣ်, မ့ၢ်ဒၣ်လီၤလၢ transportation ကဘၣ်လီၤဘၣ်စးအဂီၢ်, ပှၤလၢအနီၣ်ကါ truck သ့ၣ်တဖၣ် လဲၤတၢ်လၢကျဲန့ၣ် ကွၢ်သုတၢ်ဆၢကတီၢ်ဒၣ်ဝဲ သုမ့ၢ်ဘၣ်ဟးထီၣ်ဆိဧါ, မ့တမ့ၢ်ဘၣ်အိၣ်ပတုာ်ဘၣ်စၢၤနီၤ, အဝဲန့ၣ် သုကစၢ်ဒၣ်ဝဲန့ၣ် မၤန့ၢ်ဝဲဒၣ် information သ့ၣ်တဖၣ်န့ၣ်နီၤ, သုအိၣ်ဒီး phone ကိးဂၤဒဲးလီၤ, သုလဲၤနုာ်လီၤကွၢ်ဘၣ်ကိးဂၤဒဲးလီၤနီၤ. အဃိန့ၣ်နီၤ, ယခိၣ်တဘှဲခါတဘှဲလၢာ်လံ Pennsylvania လၢခဲမုၢ်ဆ့ၣ် ဝါစိ tomorrow နီၤ, you guys tomorrow, ခရံာ်မူ tomorrow နီၤ, True Bell, thank you, God bless you too နီၤ, okay နီၤ, ထွန်းရွှေ tomorrow နီၤ, Apostle tomorrow, okay, Steve Red tomorrow, Chalubu tomorrow, Aurora, Colorado အဖှဲးနာ်က့ tomorrow, okay, နၤလၢဂ့ၤကိးဂၤဒဲး, ယ thumbs up ကွဲးလီၤ comment, subscribe စ့ၢ်ကီးလၢ YouTube channel ဖီလာ်နီၤ, လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သးအဂီၢ်နီၤ, နၤလၢဂ့ၤ ပထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ.